Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ဒီးတကတီၢ်အံၤန့ၣ် ယဟဲက့ၤန့ၣ် ယကတဲပၠးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အတၢ်လဲၤကျဲ အကူၣ်န့ၣ်52ကူၣ် အဃိန့ၣ်ဒီး မ့ၢ်ဘၣ်ဃးလၢတၢ်အကူၣ်52ကူၣ်န့ၣ် ကမၤဝဲသးဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်, တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူၤဖိမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤနၢ်တဘျီန့ၣ် နတုၤလၢသုသ့ၣ်မံဝဲမုၢ်ဝါထီၣ်တဘျီန့ၣ် နတၢ်ဝံထီၣ်က့ၤဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, တၢ်သုသ့ၣ်ဒီဖှဲးစံဃ့တရၢန့ၣ် ဟဲက့ၤဝဲနၤဘၣ်ဃးလၢဖးဘံၣ်ခိၣ်ဒီဖှဲးစံဃ့တရၢန့ၣ်, ဟဲက့ၤ ဟဲက့ၤလၢကျဲခါန့ၣ်တဲတသ့လၢၤဘၣ်. ပှၤဘၣ်ဃးလၢဖးဘံၣ်ခိၣ်ဒီးဖးလံကျိန့ၣ် နသုသ့ၣ်ခံန့ၣ်ခံဂၤန့ၣ် ဟဲက့ၤခးဝဲဒ်သိးလၢထိၣ်ဂံၢ်ဆီမံၤ, ယုၢ်ဖိဃဲဖိလံာ်လူၢ်နိဃဲတၢ်အုးတၢ်တြီၢ်န့ၣ်တပျ့ၤ, တပျ့ၤဒ်န့ၣ် ညါမးဂၤဝံဂၤဝံနၤဧၢ. ဒီးတုၤလၢ ဟဲက့ၤဝဲတုၤလၢ ဒူသဝီတဘျီန့ၣ်, ပှၤဖးလံကျိန့ၣ် တမၤယံာ်မၤနီၢ်သးဘၣ်နၤဧၢ, တုၤလၢဟဲက့ၤတၢ်အုးလၢသဝီပူၤန့ၣ် ဖးပျဲၢ်ခးချံထီၣ်သးလၢဘၣ်ဘၣ်န့ၣ်, တအိၣ်ခီလၢဖးဘံၣ်ခိၣ် တအိၣ်ခီလၢပှၤနီတဂၤဘၣ်. ဖးပျဲၢ်တၢ်ညါ ထူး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  ကဲတုၤန့ၣ် မ့ၢ်နီၢ်ထံဒုန့ၣ် အတၢ်အိၣ်လၢဒၢးပူၤန့ၣ် တဲတသ့လၢၤဘၣ်. နတၢ်န့ၣ်ဘၣ်လၢမုၢ်ဃ့ၢ်လီၤကန့ၣ်, မုၢ်ဃ့ၢ်လီၤဒီးပှၤအီၣ်မ့ၤအီၣ် ပှၤဖီအီၣ်မ့ၤဖီအီၣ်ထံဧဲ, ဖးလံကျိက့ၤကညါထၢၣ် ထၢၣ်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 န့ၣ် တုၤလၢက့ၤစံၣ်တၢ်အုးလၢဃီတုၤခိၣ်န့ၣ် တထီၣ်ဃီလၢၤဘၣ်. ဖးပျဲၢ်ပာ်လီၤဝဲဒၣ်ဝဲအနီၣ်ထိၣ်မံညၣ်ဃ့ဆီမံညၣ်ဃ့တရၢန့ၣ်, နပာ်လီၤဝဲလၢဃီတုၤခိၣ်န့ၣ် ဖးပျဲၢ်တခွ့န့ၣ်ညါ ရၤ ပူၤလၢဒၢးပူၤန့ၣ်, လၢန့ၣ်မ့ၢ်အမံၤပှၤပိာ်မုၣ်အမါတၢ်ထံၣ်အီၤတၢ်ဖးအုးမၤဆၢပူၤဒီး, တဲကြၢးတဒုဟဲက့ၤလံမုၢ်, အ တဲကျဲၤတဲကျဲၤဝဲလဲၣ် နကၠီကၠီသးဘှဲ, ဖးပျဲၢ်က့ၤဝဲဃီစံၣ်ဖီဟုဝဲဒၣ်အတဒ့မုၣ်ဖိန့ၣ် အနီၢ်နီၢ်ဖိန့ၣ်, နပှၤဒီမါဝၤခံဂၤန့ၣ် ဃူဂ့ၤမးနၤဧၢ, တၢ်တဲအီၤဒီးပျီပုၢ်ဒ့, ဟံးကိးလၢပုၢ်ဒ့တဂ့ၤသု, ကိးလၢသးဘိ, ဒီးလၢသးဘိန့ၣ်ဟဲက့ၤတုၤလံမုၢ်, ဟဲက့ၤတုၤလံ ဟဲက့ၤတုၤလံ, အမါန့ၣ် အတၢ်ဟဲမၤန့ၢ်အီၤထံချီ ထံခုၣ်ဝံၤန့ၣ်, နအီခုၣ်အီကဘၣ်လိာ်သးဝံၤဒီး, အမံၤပှၢ်ဟဲက့ၤတုၤက့ၤလီၤနၤ, မံၤပှၢ်ဟဲက့ၤတုၤ အယီၤဖးဟဲက့ၤတုၤန့ၣ် ဖးပျဲၢ်ခွဲးတံၢ်အမါ ခဲခဲ, ဟ့ၣ်နီၢ်နီၢ်, အဝဲ တမံၤဂ့ၤတမံၤဂ့ၤ, အမၤဟူဒၣ်မဲာ်တုၤခိၣ်ခဲခဲ, အမံၤပှၢ်ယီၤဖးကွၢ်ဘျး ပှၤကွၢ်ပှၤမဲာ်လါလံၤဝဲကွၢ်တမုၢ်နၤ ပှၤတဂၤန့ၣ် အတၢ်ဖံးတၢ်မၤလၢမုၢ်နၤခီသ့ၣ် ဝဲမၤလၢမုၢ်ဆါခီနၤဧၢ, ခွဲးတံၢ်အမါကျဲကျဲကျဲ, ဘၣ်မတၤလဲၣ် နခွဲးတံၢ်ဒီးကါလ့ဖီၣ်မ့ၤဖီၣ်ထံဒီး, တကၠိၢ်ဖိလဲၣ် နဲက့ၤအဲၣ်ဒိးနက့ဒီး, ပှၤတဲတဲလီၤဒုး, နမံၤပှၢ်ပိာ်မုၣ်န့ၣ်, အတၢ်သးထီၣ်နၤ တၢ်တဲဖျဲၣ်တၢ်တဲအီၤမးဖိ ဖးလံကျိ ဒီးတၢ်တၢ်ဖံးတၢ်မၤဒီးမၤလၢမုၢ်ဆံမုၢ်လၢနၤ နမၤလၢပှၤဖီၣ်တ့ၢ်အီၤတၢ်ခါလဲၣ်, ယကညိၣ်ဘျၢဒီးယခီၣ်ဒ့နမဲာ်ကထီၣ်လါ, နပခွဲးလိာ်ကွဲလီၤန့ၣ်, ပအိၣ်ဒီးပမါဒီးပဂဲၤလိာ်ကွဲဒီးပမါယဲတစဲးဖိတမှဲဖိလီၤမး, နဂဲၤလိာ်ကွဲဒၣ်ခီ, နမါမ့ၢ်က့ၤပိာ်နခံလၢဒၢးခါပူၤန့ၣ် နကဂဲၤဒၣ်နၤန့ၣ် အသ့ၣ်ညါက့ၤဘၣ်နမံၤပှၢ်, နလီၤဖးတၢ်နံၤအါသီကဲ, အမါကွၢ်မဲာ်ဘျးဘျး, နံၤဝဲမိၢ်လံၤမိၢ်လံၤန့ၣ်, အယီၤဖးဟဲက့ၤတုၤ, တၢ်လီၤဝဲလီၤဝဲဒီဖိပၢ်ခံန့ၣ်ခံဂၤလၢတဝီပူၤန့ၣ်, နလဲၤဒုးအီၤဝဲဒၣ်ပှၤဒူဖိတဝီဖိတၢ်ဖံးတၢ်ညၣ်န့ၣ်, အသုသ့ၣ်ဟံၣ်ဖိဃီဖိတရၢန့ၣ်, မ့မ့ၢ်ဒ်သိးဟံၣ်ဖိဃီဖိလၢပူၤလူၤပာ်လၤပ့မုၢ်ပ့လ့ဘၣ်ဆၣ်သနာ်က့န့ၣ် အိၣ်ဝဲပှဲၤဒီးတၢ်သူၣ်ဖှံသးဖှံန့ၣ်, တဘျီန့ၣ်ဒ်သိးလၢဖးဘံၣ်ခိၣ်န့ၣ်, နဟဲက့ၤဟဲတုၤလၢဟံၣ်ဃီတဘျီန့ၣ် နပျီဝဲဖု, တိလီၤသးန့ၣ်သူၣ်ခုသးခု, အတဘျီန့ၣ်ဒီး နတၢ်တဲဝဲပၢ်, နဟဲက့ၤအိၣ်ဝဲဖဲန့ၣ်ထီၣ်ဘးဖဲန့ၣ်သၢသီအလွံၢ်သီဖဲန့ၣ်, ဘၣ်တနံၤန့ၣ်န့ၣ် တဝီသးပှၢ်န့ၣ်န့ၣ် အဝဲကိးအိၣ်ဖှိၣ်ဝဲအဖိအလံၤနၤဧၢ, ကိးအိၣ်ဖှိၣ်ဝဲအဖိအလံၤန့ၣ်, ပှၤကိးအိၣ်ဖှိၣ်ဝဲအဖိအလံၤန့ၣ် အဒံၣ်အဖိအဖိအလံၤဟဲ, နပှၤပှၤဟဲ, တဂၤဝံၤတဂၤ တဂၤဝံၤတဂၤန့ၣ်, ပှၤဟဲတုၤလၢပှၤဟဲလၢာ်လီၤန့ၣ်, တ သဝီသးပှၢ်န့ၣ် တဲလီၤဝဲဒံၣ်ဖိဖိလံနၤဧၢ, ပှၤဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, တၢ်တကတီၢ်ညါန့ၣ်နီၤ ယကဘၣ်လဲၤလၢသဝီဖးဒိၣ်နီၤ, ယကဘၣ်လဲၤတၢ်ထီၣ်ဘးခံသီသၢသီကျဲညါ အဃိန့ၣ်ဒီး တမံၤဂ့ၤတမံၤဂ့ၤ, သုအိၣ်လၢလီၢ်ခံန့ၣ်နီၤ သုတၢ်လိၣ်တၢ်လဲၤမ့ၢ်အိၣ်န့ၣ်, သုလဲၤတၢၣ်ပီၣ်တၢၣ်ပီတဲသကိးတၢ်ဒီးဘၣ်ဃးလၢ နယဒံၣ်ယဖိယဖိယလံၤ, ဒ်သိးလၢဖးဘံၣ်ခိၣ်သ့ၣ် ဒီးဖုဖးဒိၣ်သ့ၣ်, ဘၣ်ဃးလၢ နီၢ်မိၤဆိဖးဒိၣ်ဖးတကံၤနီၤ သုလဲၤတၢၣ်ပီၣ်တၢၣ်ပီတဲသကိးတၢ်ဖဲန့ၣ်, မ့မ့ၢ်လၢယၤန့ၣ် ယကလီၤမၢ်တၢ်သၢသီလွံၢ်သီဒီဒီတနွံညါ, ယကဘၣ်က့ၤကွၢ်ယသမူသကိးလၢနတၢ်မၢလီၤယၤ, တၢ်ဟူးတၢ်ပျီၢ်ဘၣ်ယၤ. ဒီးပှၤဒူဖိတဝီဖိတဲအီၤဒီးတဝီသးပှၢ်နလဲၤန့ၣ် နကလဲၤပှဲၤဂၤလီၤ. ယကလဲၤဒီးယဒိၣ်ဖုမိၤဆိဖဲခံဂၤယဲၢ်, အဝဲမၤသးလၢတဝီသးပှၢ်ပျဲၢ်ခီၣ်ထံးမိၤဆိဖးဒိၣ်ဖဲန့ၣ်ခံဂၤန့ၣ် နတဘျီန့ၣ်ဒီး တုၤလၢတဝီသးပှၢ်န့ၣ် တဲကျၢၤဝဲဒံၣ်အဖိအဖိအလံၤဝံၤန့ၣ်, အတဝီသးပှၢ်န့ၣ် နမုၢ်ဆ့ၣ်ထီၣ်န့ၣ် ကၢထီၣ်ခံဒီးလဲၤဝဲဒၣ်သၢဂၤန့ၣ်, အလဲၤဝဲန့ၣ် နတမ့ၢ်လၢလဲၤဒံးအဂုၤအဂၤဘၣ် တၢ်ဟူးတၢ်ပျီၢ်ဘၣ်ဒီးတၢ်န့ၣ် တၢ်ကကဲထီၣ်သးတစိၤစိၤယၤသၢ, ပှၤတဘျီန့ၣ် ဝၣ်ဖးပျဲၢ်န့ၣ် လဲၤဒီးလဲၤ လဲၤ တဝီသးပှၢ်န့ၣ် မ့ၢ်တဲလၢဖုန့ၣ် တၢ်ထီၣ်ဘးဖဲန့ၣ်သၢသီဘျဲၣ်ကျဲန့ၣ်, လဲၤတုၤလၢတဝီဖးဒိၣ် တဝီဖးဒိၣ်တဖျၢၣ်န့ၣ် နကဘၣ်ဟဲခီဝဲကစၢၢ်ဒုခံဖျၢၣ်ညါနၤဧၢ, နအိၣ်ဝဲလၢဘၣ်တကပၤန့ၣ်, ပှၤတုၤလၢလဲၤဝဲတုၤတၢ်ဘၣ်ခံသီသၢသီကျဲန့ၣ် လဲၤဝဲတုၤန့ၣ်ဘၣ် ဒူပူၤတဝီပူၤန့ၣ်တဲတသ့လၢၤဘၣ်, ပှၤတဝီဖးဒိၣ်န့ၣ် ဟံၣ်ခိၣ်ကဘၣ်လၢအဖျၢၣ် 30 30 ဘျဲၣ်န့ၣ်, တုၤလၢအဝဲလဲၤဝဲတုၤလၢ အဒိၣ်ဖုပှၢ်ဖဲန့ၣ်တဂၤန့ၣ်အအိၣ်န့ၣ် ပၢ်တၢ်ဟူးတၢ်ပျီၢ်ဘၣ် ဒ်သိးအကစၢ်ဒုးကဲထီၣ်ဝဲတပှၢ်တၢၢ်န့ၣ်, ဘၣ်ဘၣ်လၢ ပာ်အီၣ်မူးအီၣ်ပှဲၤက့ၤအီၤနၤဧၢ, ပာ်အီၣ်ဝံၤအီၣ်ကၤက့ၤအီၤန့ၣ် တၢ်ပာ်မၤဘူၣ်မၤတီၢ်က့ၤအီၤန့ၣ်, တဝီသးပှၢ်လဲၤတုၤန့ၣ် ပှၤ နတၢ်တဲအီၤဒီးဖဲလဲၣ်, နကူသ့ဝဲသ့ၣ်ဧၢ, နယဒိၣ်ဖုအံၤ ယမံမီၢ်အၢပျီၢ်သီအၢမး တၢ်ထီၣ်ဘးမးသၢဘျီ ယဟဲနၤယထံၣ်မးလၢအစိၣ်န့ၣ် မ့ၢ်တၢ်မနုၤကဲထီၣ်သးလဲၣ်နၤ, ယတထံၣ်လၢၤမးလၢအစိၣ်န့ၣ် ပှၤလဲၤခူၣ်လီၤဘၣ်ဘၣ်အီၤဝံၤလံန့ၣ်, တၢ်မနုၤကဲထီၣ်သးလဲၣ်န့ၣ်, ပှၤတဘျီန့ၣ်ဒ်သိးလၢ အဒံၣ်အဖိအဖိအလံၤအဖိအမါသ့ၣ်န့ၣ်, နတၢ်တဲအီၤပၢ်ဒိၣ်ဖုဧၢ, မ့ၢ်ဘၣ်ဃးလၢ နဒိၣ်ဖုပှၢ်တဂၤဒုး အသံလၢကျဲကၢလဲၣ်ကၢလဲၣ်ဒုး ပတသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် တၢ်ကဲထီၣ်သးလၢအလီၤအယီၢ်သ့ၣ်တဖၣ်န့ၣ်ဒုး ပသ့ၣ်ညါလီၤ. အဝဲန့ၣ်ဒုးတမ့ၢ်ဒ်သိးလၢ သံလၢ သတူၢ်ကလာ်ကၢန့ၣ်တမ့ၢ်ဘၣ်, ဒ်သိးလၢတၢ်ကူၣ်အၢကူၣ်သီတစိၤလီၤ. ဒီးနတၢ်နာ်ခီမ့ၢ်လီၤ. တၢ်တဲအီၤဒိၣ်ဖုဧၢ, ဘၣ်ဃးလၢနဒိၣ်ဖုပှၢ်တဂ့ၤ, ခီဖျိလၢအမၤသ့အီၤအိၣ်အိၣ်ဒီးကျီၢ်ဒီးပနၢ်အဃိန့ၣ် ပာ်ကွၢ်အီၤတမုာ်ဘၣ်. တဝီဃီဒီးပှၢ်ပှၢ်အိၣ်ဒီးပှၢ်ဂ့ၤအိၣ်ဒီးပှၢ်အၢအိၣ်န့ၣ်, အဃိန့ၣ် ပာ်ကွၢ်အီၤတမုာ်ဘၣ်ဒီးပှၤမၤလီၤ. တၢ်မ့ၢ်သးဒီး မ့ၢ်ကၠီၤသူမတၤကၠီၤဝါမတၤဒုးသ့ၣ်ညါဘၣ်. တၢ်တဲပျးဝဲဒၣ်ဘၣ်ဃးလၢ အဝၤတဂၤန့ၣ်အဂ့ၢ်န့ၣ်, တၢ်တဲဝဲဖါတံၢ်ဖဲန့ၣ်တဂၤန့ၣ် အကဲဝဲသထ့ဒီဂၤညါက့ၤ, အအိၣ်ဒီးကျီၢ်ဒီးပနၢ်အိၣ်ဒီး နတၢ်ဖိလံၤဖိဃၢ်ဒုး ဘုၣ်ထိၣ်ဖီၣ်ဆီမၤဆါအီၤထိၣ်ဖိဆီဖိ ထိၣ်ဖိထီၣ်ဖိလၢအပှ့ၤမုာ်ယံၤလီၤ. ပှၤတဂၤန့ၣ်မၤအီၣ်ဆၣ်လဲၤထီၣ်ပှၤကွၢ်တမုာ်ဘၣ်ပှၤမၤန့ၣ် တဘျီန့ၣ်ဒီး တဲပျးဝဲတၢ်ဂ့ၢ်တၢ်ကျိၤန့ၣ် ဃဲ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 န့ၣ် အပီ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  ပှၤမ့ၢ်ကဲန့ၣ် သုအိၣ်သုဒူသုသဝီတဖျၢၣ်ဒုး ပှၤသးပှၢ်တဲဝဲအိၣ်တဂၤဒီးအိၣ်တမုာ် အိၣ်အါဂၤဒီးတၢ်နၢအုၣ်လီၤမ့ၢ် တၢ်အံၤပီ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  ဘျီဒီးတဝီသးပှၢ်န့ၣ်တဲဝဲကဲ မ့ၢ်ကဲန့ၣ်ဒီးဖိဒိၣ်သ့ၣ်ကၢ်လံၤသ့ၣ် ဒိၣ်မုၢ်ပှၢ်သ့ၣ် မ့ၢ်သုကလဲၤပျီအိၣ်လၢ ယဒူယသဝီဧါ. ဒီး ဘၣ်လဲၤလဲၤနၤ တၢ်ဒိၣ်ဖုတအိၣ်လၢၤဘၣ်နၤ အိၣ်ဖဲဒုးအိၣ်တဘူးလၢၤက့ၤဘၣ်နၤ. အဘၣ်ဒီးတၢ်တဲဝဲတၢ်န့ၣ် တဝီသးပှၢ်န့ၣ် ကထံၣ်ဝဲလၢ အဒိၣ်ဖုအဝံအကလၤန့ၣ် အတၢ်ကဟဲတဲန့ၢ်အီၤတၢ်ကဲကဲန့ၣ်အသုနီၤ ကိးတၢ်လၢဖိဂီၢ်မါဂီၢ်လၢခံန့ၣ်. အဃိန့ၣ် တၢ်လဲၤကွဲးလီၤန့ၣ် အသုသ့ၣ်န့ၣ်ကတဲာ်ကတီၤဆါက့ၤဝဲဒၣ်ဒ်သိးလၢအကျီၢ်အပနၢ်သ့ၣ်န့ၣ် တၢ်န့ၢ်ကျိၣ်န့ၢ်စ့န့ၢ်ထူန့ၢ်တီၤန့ၢ်သံန့ၢ်ပၢၢ်န့ၣ် တၢ်ပာ်ဖှိၣ်ဝဲဒီဖိမိၢ်တဖှဲးန့ၣ်ဒီးဖိဒီးလံၤဒီးဒံၣ်ဒီးဖိန့ၣ် အိၣ်ဝဲဒၣ်န့ၣ်ထီၣ်ဘးပှဲၤသီလဲၣ်န့ၣ် ခံသီအသၢသီဖဲန့ၣ်တၢ်တဲ ကၠီၤထီၣ်လီၢ်ကျဲ ကၠီၤထီၣ်တၢ်ဘိၣ်တၢ်စှၢန့ၣ် နကနၣ်မုၢ်ဂီၤခီန့ၣ်ဟးထီၣ်ဝ့ၢ်နၤ. အသုသ့ၣ်န့ၣ်ဟးထီၣ်လဲၤ ဟဲက့ၤပျၢ်ဝဲဒၣ် ဘၣ်ဃးလၢမိၤဆိဖးဒိၣ် ဖဲန့ၣ်ခံဂၤန့ၣ်ခံဒီးတဝီသးပှၢ်ခံန့ၣ် နဟဲက့ၤ ဟဲက့ၤ ဟဲက့ၤန့ၣ် ကပာ်က့ၤတၢ်လူၢ်န့ၣ်တဖျၢၣ်လီၤ. တၢ်လူၢ်တဖျၢၣ်န့ၣ် ဟဲက့ၤမံလၢကျဲန့ၣ် တၢတၢတသီဒီး တၢ်တကဲထီၣ်သးနီတမံၤဘၣ်. ဘၣ်ဆၣ်သနာ်က့န့ၣ်လၢ ခံသီတသီ ခံဟါတဟါန့ၣ် ဘၣ်လၢမုၢ်ဟါလီၤန့ၣ် အဘၣ်လၢမုၢ်ဟါလီၤန့ၣ် နဟဲက့ၤအိၣ်ဝဲပှၢ်တဘ့ၣ်န့ၣ် တၢ်အိၣ်ညါမၤဘှ့ၣ်ယုၢ်ကလာ် ပှၢ်တဘျီန့ၣ်ဒီးမိၤဆိဖးဒိၣ်ဖဲန့ၣ်ခံဂၤန့ၣ် နသုသ့ၣ်န့ၣ်ဟဲက့ၤန့ၣ် ကဘၣ်ပှၤကညီနွံဂၤညါက့ၤ. နတဘျီန့ၣ်ဒီးတၢ်ဒီးပှၤတမ့ၢ်ဘၣ်တၢ်ဒိၣ်ဖု, ပဟဲက့ၤလီၤတၢ်လီၢ်တၢ်ကျဲတတီၤအံၤ တၢ်အိၣ်ညါမၤဘှံးယုၢ်ကျါ အဃိန့ၣ်ဒုး ပတူၢ်ဘၣ်ဒုး တၢ်အၢတၢ်သီတၢ်ဒူတၢ်ကိၢ်ကအိၣ်, ဒီးပဟဲခီၣ်ထံးခါဒီး တၢ်လီၢ်တၢ်ကျဲဝဲတရၢအံၤဒီး တၢ်တအိၣ်လဲၣ်. တၢ်တူအကိၢ်အကၠိအကမီၤတလီၢ်တၢ်သးကဲလဲၣ်. တုၤမးလၢတၢ်ဖိလံၤဖိဃၢ်အိၣ်ဘှံးလီၤဒုး နဝဲဒုး ဘၣ်ဒီးတၢ်ကတလိၣ်ညါဘၣ်. တဘျီဒီးသုသ့ၣ်န့ၣ်ကွၢ်လီၤမဲာ်ယၤခီယၤခီ ကဘၣ်ခိးက့ၤမုၢ်နၤခီ ခိးက့ၤခံန့ၣ်ခံဂၤ သုသ့ၣ်ခံန့ၣ်ခံဂၤဒုးပာ်လီၤသးလၢတမံဘၣ်. တဘျီန့ၣ်ဒီး အသုသ့ၣ်န့ၣ် နဆါလီၤဝဲလီၢ်ကျဲဟဲက့ၤန့ၣ် ဟဲက့ၤဒၣ်ဖဲန့ၣ်နီၢ်ကစၢ်တဂၤဒီးတၢ်ဘိၣ်တၢ်စှၤလီၤ. ထိၣ်ဖိဆီဖိတၢ်တရၢန့ၣ်တပာ်တၢ်နီတမံၤဘၣ်. တဘျီန့ၣ် အသုသ့ၣ်န့ၣ်ခီ ဝဲနခီခီခီတုၤလၢမုၢ်ခံတုၤဘျီဒီးပှၤ နသုသ့ၣ်န့ၣ်မံ ဘၣ်ဆၣ်သနာ်က့န့ၣ် မိၤဆိဖးဒိၣ်ဖဲန့ၣ်ခံဂၤတမံဘၣ်နၤဧၢ. မိၤဆိဖးဒိၣ်ဖဲန့ၣ်ခံဂၤန့ၣ် ခီကွၢ်တၢ်ယၤခီ ယၤခီနခီခီတုၤလၢ ဖးဖီမုၢ်လီၤဒုးပှၤ အသုသ့ၣ်ဒုးတၢ်မိၣ်မံဒုးမိၣ်သးမံသးက့ၤ နဘၣ်ဆၣ်သနာ်က့န့ၣ် နကိးမံန့ၢ်ပှၤခံဂၤန့ၣ် နတတဲပိၢ်တဲအါတၢ်နီတမံၤဘၣ်နီၤ တဘျီဖိလဲၣ် လၢအသုသ့ၣ် ဘၣ်ခီလၢစုစ့ၣ်တကပၤန့ၣ် တၢ်ဟဲသီၣ်ပြဲ ပြဲ သုသ့ၣ်တၢ်ဆဲးဒီးနၤကုလံနၤဧၢ, အကွၢ်ဒီးယၤခီ ယၤခီဒီးလါန့ၣ်တကပီၤဘၣ် ပအိၣ်လီၤမ့ၣ်အူဖဲန့ၣ်ခံပူၤသၢပူၤဒုး ပှၤကဲၤဖးယံၤညါက့ၤ ကွၢ်တၢ်ဟဲဘူးထီၣ် နဘူးထီၣ်ဘူးထီၣ်ထံၣ်လၢတၢ်ပိာ်ခွါဖိဂၤနၤ, နတၢ်ပိာ်ခွါဖိန့ၣ် ကဘၣ်ပှၤ 27 နံၣ်ယၤ 28 နံၣ်ယၤဖဲန့ၣ်လီၤ. တၢ်ပိာ်ခွါန့ၣ် ဟဲကူထဲတဘ့ၣ်နၤ တသီဆံခါဘၣ်, အဒိၣ်ပိာ်ခွါဒုးဟဲနၢ်နီၤဖးဒိၣ်ဖးထီကွံလံဒီဂၤနၤ, ဟဲဘူးထီၣ်ဘူးထီၣ်န့ၣ် ပှၤဟဲကွၢ်တၢ်နၤမဲာ်သးချံန့ၣ် လဲၤယၤမၤဘီကဲ, ဘီကဲတၢ်, မိၤဆိဖဲန့ၣ်ခံဂၤသ့ၣ်ညါနၤဧၢ, အကိးဂၢၤထၢၣ်ဝဲတဝီသးပှၢ်န့ၣ် ဒိၣ်ဖုဒိၣ်ဖု, ဂၢၤထၢၣ်ဂၢၤထၢၣ်, ပှၤတုၤလၢပှၤဂၢၤတဘျီန့ၣ် ပှၤကွၢ်ဝဲတၢ်ပိာ်ခွါဖိဂၤနၤ နတၢ်ဟဲဘူးထီၣ်ဘူးထီၣ်န့ၣ်, အတဟဲနုာ်လီၤဖဲန့ၣ် ပှၤမ့ၣ်အူကပၤပှၤလီၢ်ကဝီၤဘၣ်, ပှၤလၢအဟၢန့ၣ်, တဘျီဖိန့ၣ် တဝီသးပှၢ်န့ၣ်တၢ်ကွၢ်, အၢ ဖိဒိၣ်, နဘိလၢမုၢ်ခံမုၢ်နၤခီ နမၤမတၤဒုးအမံၤလဲၣ် တၢ်တဲအီၤထံတဲ, နကလီၤဝဲကက့ၤတဘျီ, တၢ်ပိာ်ခွါဖိန့ၣ် တတဲတၢ်နီတမံၤဘၣ်နၤ ကွၢ်တၢ်နၤမဲာ်သးထံန့ၣ် လဲၤမၤဘီ, ဘီ, ဘီနၤ, ဝဲတဲတၢ်သီၣ်ပိာ်လိၤလိၤပ့လ့လ့တဘျီန့ၣ် နဒ်သိးလၢတၢ်အဒိၣ်ဖုတဝီသးပှၢ်တဂၤန့ၣ် အဒိၣ်ဖုတဂၤန့ၣ် အဖိအလံၤအဖိအစၢၤန့ၣ်သု, အဖိအမါသ့ၣ်န့ၣ် ဂၢၤတၢ်လီၤဒုးကွၢ်တၢ်, ဝ့ၢ်မိၢ်, ဝ့ၢ်မိၢ်, ပှၤတဂၤယဟဲပိာ်ဖံမုၢ်, တဘျီန့ၣ် အသုသ့ၣ်သံန့ၣ်ကၢ်ချံလီၤသးန့ၣ်နၤဧၢ, အိၣ်ကဲဘူးလိာ်သးတဝီသးပှၢ်ကွၢ်တၢ်, ဒိၣ်မုၢ်ပှၢ်, ပှၤတဂၤအံၤ နသ့ၣ်ညါအီၤ ဒိၣ်ဖု ဘၣ်ဒီးတနၤညါဒုး ပတအိၣ်မူဘၣ်လၢၤဘၣ်လဲၣ်, တနၤညါဒုး ပတအိၣ်မူဘၣ်လၢၤဘၣ်, တၢ်မ့ၢ်, ဒီးတဝီသးပှၢ်တဲဒိၣ်မုၢ်ပှၢ် နတအိၣ်မူဘၣ်ဆါလဲၣ်, ပိာ်ဝဲပိာ်ခွါအံၤန့ၣ် ပအိၣ်ဖဲသၢဂၤညါ, တဘျီဖိလဲၣ်, တၢ်ပိာ်ခွါန့ၣ်ဒီး ဖဲလဲၣ်မုၢ်ဂၤ, သုဒ့ၣ်သုကမၣ်အိၣ်လၢယၤန့ၣ်ဖဲလဲၣ်, နသုကစံၣ်ကဒၢမးယၤ, နတဝံအီၤယမိၢ်သွံၣ် နတဝံအီၤယမိၢ်သွ့, နသုဟံၣ်ဖိဃီဖိတရၢန့ၣ် သုအီၣ်တုာ်အီၤလီၤဟံၣ်ဖိဃီဖိ, သုဆိကမိၣ်လီၤသုသးလၢသုဃ့ၢ်ပူၤဖျဲးယၤကန့ၢ်ဧါ, လဲၤ, ဒ့ၣ်ကမၣ်လၢသုဘၣ်ဟ့ၣ်လီၤယမိၢ်န့ၣ် ဟဲကၠီလီၤခဲအံၤဘျီဃီ, တၢ်ပိာ်ခွါန့ၣ်တဲဒၣ်မဲာ်ထီၣ်ဃီနၤဧၢ, နတဘျီန့ၣ်, တဝီသးပှၢ်န့ၣ်က ဒိၣ်မုၢ်ပှၢ်ဒိၣ်မုၢ်ပှၢ်, မ့ၢ်နဝၤသ့ၣ်နၤသ့ၣ်ဟးဃ့လိာ်ပှၤကျိာ်ပှၤစ့ဟီဧါ, တဃ့လိာ်ပှၤစ့ဘၣ်, တၢ်တဲအီၤဒိၣ်ဖုပှၢ်ဧၢ, ပတဃ့လိာ်ပှၤစ့ဘၣ်, တၢ်မ့ၢ်သးလၢနဒိၣ်ဖုပှၢ်န့ၣ် လၢညါန့ၣ် အဝဲမၤကမၣ်ဝဲဒၣ်တၢ်ပိာ်ခွါဖိတဂၤယၤမိၢ်တဘျီ, နမိၢ်န့ၣ်အတၢ်သံတၢ်ဟုအီၤန့ၣ်, အဃိန့ၣ်ဒီး နတၢ်ပိာ်ခွါဖိတဂၤန့ၣ် သးတမုာ်ဝဲဒၣ်ယဝၤဘၣ်, ကူၣ်ထီၣ်ဖးလီၤတၢ်ဒီးလၢပှၤကူၣ်တၢ်လၢအတၢ်သံတၢ်ဂ့ၤအကျါန့ၣ် ဖိဒိၣ်ဂၤအံၤပာ်က့ၤ, ဖိဒိၣ်ဂၤန့ၣ်မ့ၢ်ဒ်သိးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်, တၢ်တဲအီၤ, တဝီသးပှၢ်ကွၢ်ဒၣ်, တၢ်တဲအီၤဖိဒိၣ်, ဒီးမ့ၢ်ဒီးဒ့ၣ်ဒီးကမၣ်ကလဲၣ် တဲလီၤတံၢ်လီၤဆဲးထံအတံၤတဲ, နဟဲဝးလီၤတဲလၢထံ, တၢ်ဖိသၣ်ပိာ်ခွါဖိန့ၣ်ဒီး သုခံဂၤသၢဂၤန့ၣ် တၢ်တဘၣ်ဃူဘၣ်ဃးသုဘၣ်, သုနၢ်ဟူဧါ, မ့ၢ်ဘၣ်ဃးလၢပှၤဟံၣ်ဖိဃီဖိတဒၢအံၤန့ၣ် စံၣ်ယၤတပူၤဘၣ်, တၢ်လၢလီၤက့ၤယဒ့ၣ် ယမိၢ်အဒ့ၣ်အကမၣ်မ့ၢ်န့ၢ်ဒၣ်လဲာ်န့ၣ် ယပျၢ်တသ့ဘၣ်. ပှၤမုၢ်ဂၤတဂၤန့ၣ် တၢ်တဲအီၤ ဖိဒိၣ်ဝံသးစူၤလီၤ, တမ့ၢ်လၢမုၢ်ဂၤပာ်ပိာ်ထွဲနဖါတံၢ်အခံက့ဘၣ်, တၢ်မၤခဲလၢာ်ခဲဆ့န့ၣ် မ့ၢ်ဒၣ်နဖါတံၢ်အတၢ်မၤလီၤ. နတၢ်ပိာ်ခွါန့ၣ်ကွၢ်န့ၣ် Shut up! နတပာ်ယါလီၤ, နလဲၤကွၢ်မးယမိၢ်န့ၣ် နနံၤဘၣ်မးဟၢ ဟၢဟၢ တၢ်န့ၣ်နတပာ်ယၤ အီၣ်တၢ်ဘၣ်ဒီးတၢ်တဲဝဲဘၣ်ဒီးပှၤဒီမါဝၤခံဂၤ မၤတၢ်လၢကျိၣ်ဖိစ့ဖိ လၢဟီၣ်ခိၣ်ချၢဃံန့ၣ် နတၢ်လၢပှၤမၤန့ၢ်ဝဲကျိၣ်ဖိစ့ဖိန့ၣ် တမ့ၢ်လၢအကဆှီကိးဂၤဒဲးဘၣ်. အိၣ်ဒီးအဟုၣ်အဘျၣ်အိၣ် အတကဆှီဘၣ်အိၣ် အအၢအသီအိၣ်လီၤ. အဃိန့ၣ်သုသ့ၣ်နီၣ်ဒီမါဝၤခံဂၤန့ၣ် မၤန့ၢ်တၢ်ကျိၣ်ဖိစ့ဖိတၢ်လုၢ်အပှ့ၤန့ၣ် ဘၣ်ဒီးကတကဆှီခဲလၢာ်က့ၤဘၣ်. နီၢ်ကအိၣ်ဝဲဒၣ်အအၢအသီတနီၤန့ၣ် အဃိန့ၣ်ပှၤနီၢ်ဒီမါဝၤခံဂၤနာ်က့န့ၣ် ဘၣ်ဒီးကအိၣ်ဒၣ်ဂ့ၤဒၣ်အၢက့ၤ မၤဘၣ်တၢ်မၤန့ၣ် အီၣ်တၢ်ပိာ်ခွါဖိတဂၤန့ၣ် ပှၤ နဃ့က့ၤဝဲအကမၣ်န့ၣ် တဘျီန့ၣ်တဝီသးပှၢ်တၢ်တဲအီၤဒီးဖျဲၣ်ဒိၣ်မုၢ်ပှၢ် နီၢ်ကျိၣ်ဖိစ့ဖိလၢနဆါကျိးဆါပနၢ်တရၢန့ၣ်ဒီး နဟ့ၣ်လီၤက့ၤကွၢ်မး ပှၤဖိသၣ်ဖိတဂၤအံၤ ဒိၣ်မုၢ်ပှၢ်တၢ်တဲအီၤဟ့ၣ်က့ၤဝဲလဲၣ် ဟ့ၣ်က့ၤသ့ဘၣ်နၤ မ့မ့ၢ်ကျိၣ်ဖိစ့ဖိတၢ်ထူးတၢ်တီၤထူဖိလွဲဖိတပ့ၤဟ့ၣ်လီၤသ့. ပှၤအံၤန့ၣ်ဃ့က့ၤအမိၢ်ဒ့ၣ်ကမၣ်န့ၣ် ဃ့က့ၤလၢအမိၢ်ကဟဲက့ၤမူဒီး ပှၤသံန့ၣ် ပှၤဟဲက့ၤမူဒီးန့ၣ်လၢ အဃိန့ၣ် ကဝၤသံန့ၣ်လၢတၢ်ဂ့ၤအဝဲအံၤလီၤ. ပှၤ နတဘျီန့ၣ် အပှၤမၤတဘၣ်နၤ အတၢ်ပိာ်ခွါဖိန့ၣ် တဲနၤတဲ တဲ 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 ပှၤခးကလုၢ်န့ၣ် ဒ့ယံာ်ဒ့ဒိၣ်ထီၣ် ဒ့ယံာ်ဒ့ဒိၣ်ထီၣ်တဘျီဖိန့ၣ် ပှၤပျဲမၤမၤ သုမ့ၢ်တဟ့ၣ်လီၤယၤဘၣ်ဒုး သုတရၢန့ၣ်တဒံၣ်ဆံဖၢကၢ်ကတရ့သုဘၣ် ကကမၤသံသုကိးဂၤဒဲးလီၤ. ဖးပျဲထးအုးထီၣ်ဒီးလၢကပၤန့ၣ် စရ့ တဘျီဖိလဲၣ် နဟဲဃီညါထု ထုနၤ အဖိဒိၣ် ဟဲဃီတဂ့ၤန့ၣ် ဟဲဃီကခးနၤ ပှၤတၢ်ဖိဒိၣ်န့ၣ်တပျံၤတၢ်ဘၣ်နၤ ပှၤပှၤတဂၤန့ၣ် ကံၣ်ဃ့ဒုးကံၣ်ဃ့ဒီဂၤက့ၤ ပှၤဟဲဃီညါ ဖြးဖြးန့ၣ် တဝံထၢၣ်ဖိမိၢ်ဖိဘၣ်ကပၤန့ၣ် ဒီတဘ့ၣ်လီၤပှၤတဂၤန့ၣ် ဟဲဃီဘူးကတုၤလဲၣ် နမိၤဆိဖးဒိၣ်ဖဲန့ၣ်ခံဂၤန့ၣ် အဂီၢ်ကျိန့ၣ် လိၤလိၤဘူးတံၢ်လံန့ၣ် ပှၤခွဲးလိာ်သးန့ၣ်ပှၤတကျိန့ၣ် ကျါ ကျါ ခးတပူၤမုၢ် အတဘျီန့ၣ်တၢ်ပိာ်ခွါန့ၣ်ထံၣ်ဝဲလၢ အ့ဟ့ တၢ်နီၢ်ဖါတံၢ် ကတဲသုတၢ်ဂ့ၢ်တၢ်ကျိၤဝဲတဘၣ်ဆၢဒီးသုဘၣ် သုခးမၤယၤတကျိ ဖးပျဲၢ်ဟဲဝးဃီ ပှၤတၢ်တပံာ်ဒီးစုခိၣ်သၣ်လၢဘၣ်ဘၣ်န့ၣ် နဖးပျဲၢ်လၢ်ညါမးဖါတံၢ်မိၤဆိဖဲန့ၣ်ခံဂၤန့ၣ် ဟဲဖဲန့ၣ် ထူထူန့ၣ် ရ့လီၤဘၣ်ဖဲန့ၣ် ပူၤပူၤန့ၣ် ဟဲဖဲဆးလၢာ်လံ ဝံတကံန့ၣ် တၢ်ဝီသးပှၢ်န့ၣ် အီပီရီၣ်လၢကၠီ ပှၤတၢ်ဖိသၣ်ပိာ်ခွါဖိတဂၤဒုးအိၣ် 20 ဘျဲၣ်နၤ အလိၤဒုးလိၤလၢဖိဒိၣ်ကၢ်လံၤလံၤဖိပိာ်ဖိဒီးပှၤခးလၢကျိတပိာ် ပှၤကညီတဂၤဖဲလဲၣ် နတၢ်ဖိသၣ်တဂၤလံတကံကၠီၣ်ဝဲကဲနၤ လၢပှၤသူၣ်က့သးပှၢ်အဂီၢ်န့ၣ် ဒီပုၢ်ဒီဝဲၢ်သ့ၣ် တၢ်တဲဝဲနမ့ၢ်အိၣ်နံၣ် 20 20 ဘျဲၣ်န့ၣ် လၢပှၤသူၣ်က့သးပှၢ်လၢ 40 50 န့ၣ် ပှၤကွၢ်လီၤဂာ်ပှၤဖိသၣ်လီၤမးနီၤ. အဃိန့ၣ် အသုသ့ၣ်န့ၣ်ကိးဝဲလၢဖိသၣ်လီၤ ဒ်သိးဝဲပဒိၣ်ဒီးဘၣ်ခဲအံၤန့ၣ် ပှၤဖိဒံဖိသၣ်လၢပှၤအိၣ်နံၣ် 10 10 ဘျဲၣ်နံၣ် 20 တရၢန့ၣ် ပကိးလၢပှၤဖိသၣ်လီၤ. အဃိန့ၣ် မ့ၢ်သးမ့ၢ်လၢသုသ့ၣ်ဂီၤဒ်ကွၢ်လီၤသးတမ့ၢ်ပှၤဖိသၣ်လၢၤဘၣ်. အဃိန့ၣ် တၢ်ပိာ်ခွါဖိအနာ်က့န့ၣ် တမၤတဝီသးပှၢ်နီတမံၤဘၣ်. အိၣ်ဖးပျဲၢ်တၢ်ဝးဃီန့ၣ် ဘၢၣ်ဝဲဒၣ်ပှၤဟံၣ်ဖိဃီဖိတရၢန့ၣ် ဘၢၣ်ဝဲဟဲဖဲတဒီန့ၣ် ကၠိကၠိန့ၣ် ဝ့ၢ်ပှၤစံၣ်ပူၤနီတဂၤလိာ် အဘၢၣ်ဝဲတဒီန့ၣ် နဖျဲၣ်တဖျဲၣ်န့ၣ် တဝီသးပှၢ်မးကွၢ်မးတချုးဘၣ်. လၢတဖျါဆံးအမဲာ်န့ၣ် ပှၤဟဲဖဲသီၣ်ညါမး ဆူၣ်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 န့ၣ် ဃုဂၤနွံဂၤတသ့ၣ်ညါဘၣ်နရံးလီၤမးဖဲန့ၣ်ကြုးန့ၣ် ဝဲ ကအုထံန့ၣ် တဝီသးပှၢ်ကွၢ်ဃီဖိဒိၣ်ဧၢ, နမၤမနုၤမ့ၢ်လဲၣ် နတဘျီန့ၣ် အတဝီသးပှၢ်န့ၣ် အဝးဃီန့ၣ် ဝ့ၢ်တၢ်ခံခိၣ်ဝဲဒၣ်တၢ်ပိာ်ခွါဖိတဂၤန့ၣ် ဝဲတၢ်ပိာ်ခွါဖိတဂၤန့ၣ် ပှၤထိဘၣ်နီတမံၤလိာ်. တဝီသးပှၢ်ဃီမၤသးနီၢ်ညါပှၢ်နီၢ်ဒိၣ်ဂံၢ်ဆူဖုတစဲးဖိနၤ ဘၣ်ဆၣ်နာ်က့မွၤဝဲတၢ်ပိာ်ခွါန့ၣ် တန့ၢ်ဘၣ်နၤတၢ်ပိာ်ခွါဖိတဂၤန့ၣ် နတၢ်ထီဒီးထီ, ထီဒီးထီ တဝီသးပှၢ်ရံးလီၤမးဖီၣ် တဘျီဖိလဲၣ် အဝဲဝးဃီန့ၣ် တၢ်ဘီၣ်ထုးပသံဝဲ ပှၤတရၢန့ၣ်အကိာ်န့ၣ် ပှၤဟံၣ်ဖိဃီဖိတရၢန့ၣ်အကိာ်န့ၣ် ဘီၣ်ဒီးဘီၣ် ဘီၣ် ဘီၣ် ဘီၣ်ထုးပသံပှၤဃုဂၤနွံဂၤန့ၣ်အကိာ်ကလၢာ်ကၠီ သံဝဲဖဲန့ၣ်ဘှံးယုၢ်ကလးန့ၣ် တဘျီန့ၣ်တဲတသ့လၢၤဘၣ်. နဘၣ်ဃးလၢမိၤဆိဖးဒိၣ်ဖဲန့ၣ်ခံဂၤန့ၣ် ထံၣ်ဝဲတၢ်မၤသးဝဲဒုးပှၤ အစံၣ်ဒုးစံၣ်တသ့ဘၣ်, ကဘၣ်တြီဆၢလီၤဝဲဒုး, တဝီသးပှၢ်ဒုးတၢ်တဲဝဲသံတယုၢ်ဘၣ်မၤသးဒီးပှၤပၢအီၤ, အမိၤဆိဖဲန့ၣ်ခံဂၤန့ၣ်ဂၢၢ်န့ၣ် နဒ်သိးလၢတၢ်ကသွံကဖးသ့ၣ်ဒုး နီၢ်ဆါလီၤကျိချံပှၤသးစ့ၢ်အသးသမူဒုးမၤဝဲဘၣ်လီၤ တစဲးဖိတမှဲဖိ, တဘျီန့ၣ်အသုသ့ၣ်ထုးထီၣ်ဝဲကျိန့ၣ် တဂၤလၢတၢ်သ့တၢ်ဘၣ်ဒီးအဝဲန့ၣ် ကမၢထီၣ်ဝဲကျိပျီ ကမၢထီၣ်ဝဲကျိပျီဝဲလဲၣ်, တၢ်အူသူၣ်အူဖးလီၤဝဲကျိပျီခိၣ်ထီန့ၣ် တၢ်မၤဝဲနၤတရံးတစသရၣ်ပှၤစသရၣ်ဟးပံလံဘၣ်တရၣ်ပှၤတပှၤတပှၤပတူတူပဒ့ဒ့ဒီးဝဲဒၣ်တဘ့ၣ်အဃိန့ၣ်မၤလီၤ အိၣ်ဖး, အူဖှါအူဖှါတၢ်ခံဂၤန့ၣ်, အတဘျီန့ၣ် နသုသ့ၣ်ဂီၢ်ဃီၤဝဲကျိလိၤလိၤဒီးဖိဒိၣ်ဖဲန့ၣ်ခံဂၤန့ၣ် တၢ်ချၢဃံဒီးချၢဃံန့ၣ်, နဝဲတဘျီန့ၣ်ကိးဝဲဒၣ်, ဖိဒိၣ်, ပတုာ်ပှဲၤန့ၣ်ဘၣ်လံန့ၣ်, လၢဖိဒိၣ်ဂၤန့ၣ် ပတုာ်ပှဲၤန့ၣ်ဘၣ်လံန့ၣ် ပာ်ကွၢ်ဃီၤတၢ်လၢအအိၣ်န့ၣ်, အသုသ့ၣ်ခံန့ၣ်ခံဂၤတၢ်ဘူးတံၢ်လံၤတီတီဒီးသးနါပှၢ်ဒီးသးနါပှၢ်န့ၣ်, အသုသ့ၣ်ခံန့ၣ်ခံဂၤခိးဝဲလီၤန့ၣ် ကျိပာ်ဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ခံထံၣ်တဘျီဃီဝံၤန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ်, တၢ်ပိာ်ခွါဖိတဂၤန့ၣ်, ဖျိးတဆ့ခိၣ်မးဖဲန့ၣ် လီၢ်ခံဖဲန့ၣ်ခံကုသၢကုန့ၣ်, အိၣ်ဖးပျဲၢ်ပာ်ကိးဖှါဒ်န့ၣ်တဲတသ့လၢၤဘၣ်. ပှၤနၢ်ကလ့ၢ်ဆါမးက့ၤလီၤ. မ့ၢ်ဘၣ်ဃးဖဲန့ၣ်တၢ်ခိၣ်တၢ်ဃၢၤ ထိၣ်ဖိလံၣ်ဖိလံၣ်လိၣ်နိဃဲယုၢ်ဖိဃဲဖိလၢမံဘှီၣ်တရၢန့ၣ်, ပှ့ၤကးတၢ်ထီၣ်ထံၣ်န့ၣ်, ယူၤကဝဲၢ်ပလီၢ်ကဒီဒီးတီၢ်ပြါသးလၢာ်ကၠီတၢ်, တဘျီဒ်န့ၣ်, နတဘံၣ်ဟးဖိလဲၣ်, တၢ်ပိာ်ခွါဖိတဂၤန့ၣ် ပှ့ၤဖးပျဲၢ်ဂၢၢ်ထီၣ်ဘၣ်နီတမံၤလိာ်န့ၣ်, မိၤဆိဖးဒိၣ်ဖဲန့ၣ်ခံဂၤန့ၣ်, ဝဲဒီးဖု ဝဲဒီးပှၤဖိတဂၤဖဲလဲၣ်, ခးပာ်သံအီၤဒီးသးနါပှၢ်ဒီးကျိန့ၣ်ဘူးဘူးဒီး, ပှၤတဘျီန့ၣ်သုသ့ၣ်ဖဲန့ၣ်ခံဂၤနာ်က့တဲတသ့လၢၤဘၣ်. နဂၢၢ်ထီၣ်ထံၣ်ဃီလီၤနၤဧၢ, ပှၤပတၢ်အံၤလီၤက့ၤကျိချံပှၤသးလိၤချံဘျါအ့ၣ်စရံဖိဃဲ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 န့ၣ် ဝဲဒီးဖုတဝီသးပှၢ်, ဝဲဒီးဖုတဝီသးပှၢ်, လၢန့ၣ်တဝီသးပှၢ်နီၢ်ကဒီလံဒီးအါအါ, တၢ်တဝီသးပှၢ်န့ၣ် နတၢ်ယူၤတၢ်ယူၤပျဲလၢာ်ကၠီနၤ ပှၤန့ၢ်အီၤလၢအကွဲးလၢကဒၢန့ၣ် တၢ်တဲဝဲပှၤဝဲသံသယုၢ်ဘၣ်သးဖးထီပယီၤနၤ, တဘျီန့ၣ် တၢ်ပိာ်ခွါဖိတဂၤန့ၣ် ဝံၣ်ဖးပျဲၢ်ကညီၤန့ၣ်ညါ, တလီၤဆီဒီးဘီၣ်သိၣ်ကလုၢ်ဘၣ်, သုသ့ၣ်ဖဲန့ၣ်ခံဂၤကိးဒီး ဒိၣ်ဖုဧၢ, အနတၢ်ဒုးဘၣ်စ့လၢသၢ, ဖိသၣ်တဂၤအံၤ, တဘျီန့ၣ် နသုသ့ၣ်န့ၣ် ဂီၢ်ဃီၤကဒီးဝဲကျိန့ၣ်, ဒီးအဝဲကခးဝဲတဘျီညါဒုး ကမၤဝဲလၢကွဲးဖးဒိၣ်လၢခိၣ်သးဃံခိၣ်တိသးယံၤနၤဧၢ, တၢ်ပိာ်ခွါဖိန့ၣ်ညါ, ဝါ, သုခံဂၤအံၤ, နသုတၢ်တိၢ်နီၣ်တအိၣ်လဲၣ်, သုခံဂၤဒုး, သုလီၤကီသုသံတပှၢ်တၢၢ်နၤ, တၢ်လၢန့ၣ်ခံဂၤန့ၣ် ပှၤဂီၢ်ကျိန့ၣ် ခွဲးလီၤကျါကျါ, အတၢ်ပိာ်ခွါဖိတဂၤအံၤ အိၣ်ဒီးကသံၣ်ကသီဖးန့ၣ်နၤ ပှၤခးတပိၢ်ဘၣ်နၤ, အဖးပျဲၢ်ဟဲဝးဃီထံၣ်န့ၣ်, နဟဲဃီစံၣ်တညိထီၣ်ပှီၤထုးတပသံဝဲဖဲန့ၣ် မိၤဆိတဂၤန့ၣ်အကျါန့ၣ် လီၤကြၢးဘူးလံ အဒီးဖးပျဲၢ်စုမဲာ်န့ၣ် နဝဲဖီထုးထံၣ်န့ၣ် ပှၤသးနါပှၢ်လီၤလဲၤဖဲန့ၣ်နကပၤ, အမိၤဆိဖးဒိၣ်န့ၣ် ပကိးပသူညါဧၢ, ဒိၣ်ဖုအတိၢ်န့ၣ်, လၢန့ၣ်ဂၤပဂီၢ်ဃီၤကျိလိၤလိၤဒီးပှၤနၢ်တကါထံၣ်ဒီးနၢ်တကါထံၣ်န့ၣ်, နဖးပျဲၢ်ခွဲးလီၤကျိန့ၣ်ကျါ, ကျါနၤ, ဝဲတဘျီညါခးဝဲတထီၣ်လၢၤဘၣ်နၤ, တၢ်ပိာ်ခွါဖိတဂၤန့ၣ်, နမၤဒၢၣ်ညါမးမိၤဆိဖးဒိၣ်ဖဲန့ၣ်တဂၤန့ၣ် တဘံၣ်အဖိလဲၣ်, မ့ၢ်အပှံၤယၢ်အကဖုအသ့ၣ်ညါဘၣ်, နသွံၣ်သွဲလီၤလူန့ၣ်, အဖဲန့ၣ်ပှ့ၢ်ပိာ်ပြံပိာ်ဖးလၢာ်ကၠီ, နမ့မ့ၢ်လၢအိၣ်တ့ၢ်တဂၤန့ၣ်, နတၢ်ပိာ်ခွါတဂၤန့ၣ် ကၠီၣ်လီၤကဲကိးန့ၣ်, တၢ်ပိာ်ခွါန့ၣ်တၢ်ခွါန့ၣ်, ဖါတံၢ် အအံၤန့ၣ်သုတရၢန့ၣ် ယတဲသုလၢခိၣ်တီလံ, တဘၣ်မၤစိာ်ပ့ၤပိာ်သုသးတဂ့ၤ, ဘၣ်ဆၣ်နာ်က့ဒုး, နတဘျီညါဒုး ခီဖျိလၢသုမၤပ့ၤပိာ်သုသးအဃိန့ၣ်လီၤ, ယစ့သုကၠီလံ, သုကဘၣ်သံက့ၤကီဝဲဒၣ်လီၤ. အဝဲမၤဒၢၣ်ညါမးတဝီသးပှၢ်ပှၤဖဲန့ၣ် ဖါတံၢ်မိၤဆိဖဲန့ၣ်တဂၤန့ၣ်, မၤဒၢၣ်ဒီးမၤဒၢၣ်မၤဒၢၣ်ကျၢၤသးကျၢၤသူၣ်ကျၢၤသးဝဲန့ၣ်, ဝဲဒၣ် မ့မ့ၢ်လၢဖါတံၢ်မိၤဆိတဂၤန့ၣ်, နဝဲကွၢ်ဝဲတၢ်ပိာ်ခွါတဂၤန့ၣ် ဒ်သိးလၢအနၢ်န့ၣ်ထီဒီးနၤဧၢ, အမဲာ်စွဲၤလီၤခီစွဲၤလီၤ, အမဲာ်သးချံန့ၣ်ဘီကဲၤကျါ, အဘ့ၣ်အကွံန့ၣ်ကံၣ်ဃ့ထီၣ်, အဆူၣ်န့ၣ်ဟဲထီထီၣ်, အဝဲကွၢ်ဝဲပှၤတၢ်ပိာ်ခွါဂၤန့ၣ်, အတၢ်စုမဲာ်ဖးထီအတၢ်ဝးဝဲန့ၣ် ဟၢဖၢဖျိ ဟၢဖၢလီၤလဲၤမဲာ်သးညၣ်သံန့ၣ်, ကွၢ်ဝဲတၢ်ပိာ်ခွါန့ၣ် ကွၢ်ဝဲချုးတဘျီ, အတၢ်ဖျါမးလၢဘီၣ်သိၣ်မညိန့ၣ်, တၢ်ပာ်အၢၣ်ဂီၤကိာ်ဘိသိးတဲာ်ထုန့ၣ်သံ, ဝဲဖဲန့ၣ်ခံဂၤတဘျီဃီန့ၣ်, နတဘျီန့ၣ်, တၢ်ပိာ်ခွါဖိန့ၣ်, ဝးဃီတၢ်ဝံၣ်ထုးပသံဝဲအသွံၣ်န့ၣ် ကြီ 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 ကြီ, ပှၤအီဝဲဖဲန့ၣ်ဘျဲအီၤတဘျီ, အဂၢၢ်ဒီးဆိကမိၣ်ဝဲကလဲၤစ့ကလၢတဝီသးပှၢ်ဂၤန့ၣ်, အဝဲကွၢ်ဃီတဝီသးပှၢ်ဂၤတၢ်လီၤမး, ဖးပျဲၢ်န့ၣ်နီၤ, လီၤမးဒၣ်ဝဲ, လိၣ်ဝဲလဲၣ်, နသံဒၣ်ဝဲလၢတဖှဲးနၣ်ရံၣ်ဒိၣ်တကဲး, အတဘျီန့ၣ်ဖးပျဲၢ်န့ၣ်လဲၤအီၣ်ဝဲဒၣ်, နသွံၣ်န့ၣ်, န ဒ်သိးလၢပှၤကိးဘိအသွံၣ်န့ၣ် နဖးပျဲၢ်လဲၤတဝံၤညါဝဲ ကြီ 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 တဘံၣ်အဖိလဲၣ်, နတၢ်တဲဝဲမ့မ့ၢ်လၢ နတဝီသးပှၢ်န့ၣ် အဝဲဖးပျဲၢ်စံၣ်န့ၣ် လၢအကျိၤအကျဲဒုး ပှၤစံၣ်ဝဲဖးညါက့ၤ, ဘၣ်ဒီးထံၣ်ဝဲတၢ်မၤသးဒုးဖးပျဲၢ်တၢၢ်က့ၤလီၤ. လၢန့ၣ်ဂၤန့ၣ် တဝံၤအီၤဝဲပှၤသွံၣ်ဖဲန့ၣ်တဘံၣ်အဖိန့ၣ် နပှၤဂၢၢ်န့ၣ် ကနၣ်ဒၣ်ယၤခီ ယၤခီ ကနၣ်ဝဲတဝီသးပှၢ်န့ၣ်က့ၤစံၣ်နၤဧၢ, အကနၣ်ဝဲတဝီသးပှၢ်က့ၤစံၣ်န့ၣ် တၢ်ပှၤနၢ်ဒ့မညီန့ၣ်ကနၣ် ပှၤဒုးက့ၤစံၣ်ဘၣ်ဒီးတတုၤဘၣ်ဒုးသံလီၤ. တဘျီန့ၣ် အဝဲတမၤလၢတဝီသးပှၢ်တၢ်နီတမံၤဘၣ်. က့ၤဝဲလၢဒူအတဝီန့ၣ်, မ့မ့ၢ်လၢန့ၣ်တဖှဲးဒ်ပသံဝဲဖဲန့ၣ်ဒီးအုၣ်အုၣ်ကျါကျါန့ၣ်, တဝီသးပှၢ်န့ၣ် တၢ်တဲဝဲပှၤပှၤမၤဒၢၣ်န့ၣ်, ထီၣ်လုၢ်ထီၣ်လါသွံၣ်လီၤပှီၤယုၢ်န့ၣ်, နဟဲက့ၤစံၣ်လၢတဲာ်သူၣ်တဲာ်သးက့ၤလီၤ. ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်တပျ့ၤ တပျ့ၤတပျ့ၤမ့ၢ်တဲလၢဖုၣ်န့ၣ် ပှၤဟဲက့ၤဝဲတၢ်စံၣ်ဝဲတၢ်မုာ်မုာ်ထူၣ်မုာ်ဃ့ၢ်မုာ်ဝါဒီဒီတနံၤအတုၤလၢ မုၢ်နၤခီဃီနၣ်ရံၣ်န့ၣ်, ဟဲက့ၤဝဲတၢ်အုၣ်လၢတဝီသဝးန့ၣ် ပှၤစံၣ်တၢ်တဂၤန့ၣ် ပှၤစံၣ်တၢ်ဖးကဲ, တၢ်ဂုၢ်လီၤနီၢ်ခိသးသမူန့ၣ်စံၣ်ကဘၣ်ကဲ, နၤဂ့ၤပှၤဂ့ၤဒုးအ့ၣ်ဟ့နၤ, ပမၤပှၤတနၢၤဘၣ်ဒုး ပကဘၣ်စံၣ်ဖျဲးသးတဘျီယဲၢ် မ့မ့ၢ်လၢယၤဒုး ကတၢၢ်နကွၢ်ဘူးဝဲလဲၣ်, အဖိသၣ်ခဲပှၤလူၤချုးဘၣ် မ့ၢ်ဘၣ်ဃးလၢပျံၤတၢ်တၢၢ်တကပၤဒုး ယၤဒုးနၢ်ဘဲဝါလီၤ. အတဘျီန့ၣ် အဝဲတုၤလၢ ဟဲက့ၤတၢ်အုၣ်လၢဒၢးန့ၣ် အိၣ်အဖိသ့ၣ်အမါသ့ၣ် ပှၤဖးအုးမးဆၢဖုၣ်နၤဧၢ, နဒံၣ်ဖိဖိလံၤဖိမါရၢန့ၣ် တဝီသးပှၢ်ဟဲက့ၤတုၤန့ၣ် ပယဲၢ်ဒီးမၤနီၣ်တကျိၤန့ၣ် ကျိ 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 ကျိန့ၣ် အဝဲဒီးပှၤဒူဖိတဝီဖိန့ၣ် ပှၤဖုးသံပျီၢ်ဂီၤ အ့ၣ်ဟ့နၤ လၢမုၢ်ခံတၢ်နါမၤမနုၤလဲၣ် နပှၤ နတကျိၤဝဲနီၣ်တကျိၤန့ၣ် ပှၤလဲၤဝဲနၤ ပှၤဆိကမိၣ်ဝဲလၢပှၤသးပူၤတဝီသးပှၢ်မၤလၢမုၢ်ခံတၢ်နါယါဒုး နဘၣ်ဒီးပှၤလဲၤထီၣ်မံဖိမုၣ်ဖိခွါသၢ လၢန့ၣ်ခီနီတဘျီဝဲလဲၣ် တဝီသးပှၢ်ကသါပျ့ၤလံန့ၣ် အမ့ၢ်လၢဒၢးပူၤန့ၣ် အတၢ်နၤဒ်သိးလၢမိၤဆိဖးဒိၣ်ဖးတကံန့ၣ် ဝဲဖိခွါ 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 နလဲၤဒ်မ့ၢ်တဝီသးပှၢ်တဂၤန့ၣ် မ့ၢ်အတကျိၤဒီးနီၣ်တကျိၤလၢမုၢ်နၤတၢ်ခံန့ၣ် မ့ၢ်အဘၣ်မနုၤလဲၣ်. လၢန့ၣ်ပှၤကိးဆၢနီၢ်ဂၤလိာ် ဝဲဖိသု ဝဲဖိသု တၢ်တၢ်အိၣ်ဘၣ်ဘှ့ၣ်ယုၢ် လၢတဘ့ၣ်အဖိန့ၣ် အဝဲကိးလၢဖးလံကျိနၤဧၢ, ဝဲဖိခွါဆံး, ဝဲဖိခွါဒိၣ်, ဝဲဖိခွါဒိၣ်, အဝဲယီၢ်ဃီၤပှၤဒၢးကပၤန့ၣ် ဒ်သိးပှၤဖံဒါကပၤန့ၣ် တၢ်ဒၢးခါဖဲန့ၣ်ခံဖျၢၣ်ဘူးလီၤန့ၣ် ယီၢ်ဝဲခရါခရါ, ဝဲဖိခွါ ဘၣ်မတၤလဲၣ်, လၢမုၢ်ခံတၢ်နၤလၢပှၤ ဖီဟုကံၢ်ဒုးဝါဒီးအါအါ, ဖီဟုဖိသၣ်မုၣ်နကိးဒီကါ, နဘၣ်မတၤလီၤ ဟုဘၣ်နၤဖျီဝါ, ယဲ တမ့ၢ်ဘၣ် တဝီသးပှၢ်ကတၢၢ်နၤ မ့ၢ်အဘၣ်မတၤလဲၣ်, နလဲၤကွၢ်တဘျီ, လဲၤကွၢ်မုာ်ဘၣ်, တၢ်ကွဲးပၢ်, အမါဟီတၢ်တဲ တၢ်တဲဒီး ဘျဲၣ်သးခိၣ်မံၤ, နလဲၤကွၢ်ထံ, နလဲၤကွၢ်မ့ၢ်ဝံၤမးဟဲက့ၤ, အဝဲပျဲ ထုးက့ၤနၤစက့တဘျီပှၢ်နဲနမၤဒၣ်အံၤ အါလၢန့ၣ်ပှၤမၢအီၤနၤတချုးလၢနမံဖီဟုဒီကါခီၣ်ကံၢ်ဒုးလၢလီၤဘျါလၢာ်ဒီး တပှၢ်တၢၢ်နီၤ, တပှၢ်တၢၢ်လီၤ, အမါမၢအီၤလၢအဝဲလဲၤက့ၤနၤ မံပှၤမၢအီၤန့ၢ်ဘၣ်နၤဧၢ ပှၤဖးန့ၣ်ဖးန့ၣ်, အမါမၢအီၤမၤလွဲၤလီၤ အမံပှၢ်မၢအီၤလွဲၤဘၣ်, တဘျီန့ၣ် ဖးပျဲၢ်ကူထီၣ်ဝဲထဲကူဃဲၤဃဲၤနၤဝဲလဲၤ နဒၣ်ဒ်သိးလၢဖးဘံၣ်ခိၣ်သ့ၣ်ပှၤလဲၤနၤ လဲၤတုၤလီၤဒ်န့ၣ် တဝီသးပှၢ်န့ၣ်ပှၤလဲၤကွၢ်ဒီး ဖးဘံၣ်ခိၣ်န့ၣ်လဲၤထီၣ်ညါ ခီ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  ဝဲဖးဒံၣ်ဖးဒံၣ်, နဘၣ်မတၤလဲၣ်, ဖိဒိၣ်, လၢန့ၣ်ပှၤသံလၢာ်လံ, ဟါ, ဒီးပှၤသံဘၣ်မတၤလီၤ, နတဝီသးပှၢ်န့ၣ် တဲပျးဝဲဒံၣ်ဖိဖိလံၤလၢတၢ်ကဲထီၣ်သးန့ၣ် ဝ့ၢ်ပှၤဒူဖိတဝီဖိကတၢၢ်ဒီးန့ၣ် သီၣ်ညါမၤဝ့လ့ဝါလါ မ့မ့ၢ်လၢမိၤဆိဖးဒိၣ်ဖဲန့ၣ်ခံဂၤန့ၣ် အဒံၣ်အဖိအဖိအလံၤန့ၣ် နကတၢၢ်ထီၣ်မၤတဘျီဃီက့ၤလီၤ. တဘျီန့ၣ်မ့ၢ်ဖးဘံၣ်ခိၣ်အဖးလံကျိန့ၣ် ဟဲက့ၤညါထၢၣ် ထၢၣ်ထၢၣ်န့ၣ် ဝ့ၢ်ပဟဲက့ၤန့ၣ် ပသီၣ်ညါမၤမ့ၢ်လၢမၤလါလၢဖးလံကျိန့ၣ် ဟဲက့ၤကဒူးကဒံၣ်တၢ်န့ၣ် တၢ်ဂ့ၢ်ကဲထီၣ်သးဂ့ၢ်ဂီၢ်အူဝဲ နတၢ်တၢ်သံတၢ်ပှၢ်န့ၣ် ယကမံဖီၣ်ဟုကွၢ် ယမါတထံၣ်ဒီးလါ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  တၢ်အံၤ အအါတ့ဖိသၣ်ကဲထီၣ်လၢဝဲလဲၣ် အအါလ့ဒီးဖျဲး ယကျိတကျိမ့ၢ်ယလဲၤပာ်ဒီးယထၢၣ်ယမိၢ်ဖျဲး နမါန့ၣ်အတၢ်ဃုစၢၤန့ၢ်အကျိဖိဝဲန့ၣ် ဒၣ်မံပှၢ်သဲးယီၤဖးသ့ၣ်ဂီၤဒီး ပှ့ၤဒီးဖျဲး ဖိခွါ နဟဲက့ၤနသီၣ်မၤပၢလၢပၢလါဒီးမ့ၢ်ဘၣ်မတၤလီၤ တၢ်ဂ့ၢ်ကဲထီၣ်သးယစိၤဝါ တဲစိတၢ်တဂ့ၤ လၢန့ၣ်မိၤဆိဖးဒိၣ်ဖဲန့ၣ်ခံဂၤန့ၣ် လၢန့ၣ်တဝီသးပှၢ်တဲဝဲလၢဒ့ၣ်လံ လၢကစၢၢ်လူၤခံဖျၢၣ်တဖျၢၣ်နၤချၢဃံန့ၣ် ဟါ ဘၣ်မတၤလီၤ သ့ၣ်ညါဘၣ်နၤဧၢ မ့ၢ်မတၤဒုမတၤဒုသ့ၣ်ညါဘၣ်လဲၤကွၢ်လၢမဲာ် တဘျီန့ၣ် ဒ်သိးလၢမိၤဆိဖးဒိၣ်ဖါတကံၤနာ်က့န့ၣ် ဝဲၢ်ဂၢထၢၣ်န့ၣ် ထးအုးလီၤဝဲကျိဖိဝးဖိထၢၣ်ဖိမီၢ်ဖိဒီးဘီဒီးနး အကွဲလီၤဝဲသးန့ၣ် တဝီသးပှၢ် အဒုး ပှၤလဲၤဝဲလၢအဒၢးန့ၣ် ပှၤလဲၤဖှိၣ်လၢအဒၢးန့ၣ် ဒ်သိးလၢမိၤဆိဖးဒိၣ်ဖါဘံၣ်ခိၣ်သ့ၣ် ဖါလံကျိသ့ၣ် နဖါဒ့ၣ်သုးသ့ၣ် ဒီး အဝဲမိၤဆိဖးဒိၣ် နဖါတကံၤသ့ၣ်န့ၣ် နသုးသ့ၣ်သၢဂၤလွံၢ်ဂၤန့ၣ် အပာ်ဒီးပှၤတဝီဖိဖဲန့ၣ် ဒီဖှဲးနၤ ပှၤအိၣ်မးဖဲန့ၣ်ဃုဂၤနွံဂၤနၤ ဝဲဒီးကျိဒီးဝၣ်န့ၣ် တဘျီန့ၣ် အသုးသ့ၣ်ပိာ်လီၤသးခံဒီဖှဲးန့ၣ် လဲၤဝဲလၢကစၢၢ်တဖျၢၣ်န့ၣ် ဒီးပှၤလဲၤလဲၤမ့ၢ်တဲလၢဖုၣ်န့ၣ် ပှၤလဲၤဝဲတၢ်တုၤလၢမုၢ်ထူၣ်ထီၣ်နၤ မုၢ်ဝါထီၣ် လဲၤဝဲတၢ်ဒီဒီတနၤန့ၣ် အဒီးမ့မ့ၢ်ဒ်သိးလၢဖါဘံၣ်ခိၣ်ဖါလံကျိသ့ၣ်ဒုး မ့ၢ်သုးသ့ၣ်မ့ၢ်လဲၤဝဲဒုးတုၤလီၤ ဘၣ်ဆၣ်သနာ်က့ဒီးကွၢ်ဝဲလၢပှၤဒူဖိတဝီဖိအါလီၤန့ၣ် အတဲဝဲသုးသ့ၣ်န့ၣ် အိၣ်ဒီးတၢ်ဂ့ၤတၢ်ဝါဘၣ်ဆၣ်သနာ်က့န့ၣ်နီၤ ဒုးတပာ်ဖျါထီၣ်စုမဲာ်ခီၣ်မဲာ်ဘၣ် လၢပှၤဂၤအါပှၤဂီၢ်ကျါန့ၣ် တဘျီန့ၣ်သုးသ့ၣ်န့ၣ် လဲၤဒီးလဲၤ လဲၤတုၤလၢမုၢ်ဝါမုၢ်ထူၣ်ဒီးမးလဲၤဝဲတုၤနၤ ဝဲတၢ်လဲၤတၢ်န့ၣ်လဲၤစံၣ်ပၠးဒံး နတုၤလၢလဲၤဝဲတုၤန့ၣ် ဝ့ၢ်ကွၢ်ဝဲန့ၣ်သးဘုလါန့ၣ် ဖီၣ်တၢ်န့ၣ်သီၣ်ညါမးဧၢ တဝီသးပှၢ်ဒုးလၢပှၤကျါပာ်က့ၤနၤဧၢ နတဝီသးပှၢ်န့ၣ် ခီဖျိလၢပာ်ဒီးဖါဘံၣ်ခိၣ်သ့ၣ်အဃိန့ၣ်ဒုး မၤသးသးနၢၤတစဲးဖိ တဘျီဖိလဲၣ် နတဝီသးပှၢ်န့ၣ် တၢ်သ့ၣ်ညါဝဲတၢ်ဟဲကဲထီၣ်သးတဝီအကျိၤအကျဲန့ၣ် တဲပၠးဝဲမိၤဆိသ့ၣ် တဲပၠးဝဲဖါဘံၣ်ခိၣ်န့ၣ် ဝ့ၢ်သုးသ့ၣ်န့ၣ် တၢ်တဲဝဲပိာ်လီၤသးခံဝဲကညီအဂၤဒီဖှဲးနၤ အိၣ်အဂၤဒီဆံန့ၣ် နပှၤ တဲလီၤသးဘၣ်နၤဘၣ်နၤ အဝဲရၢဒုးဘၣ်ခူၣ်လီၤဘၣ်ဘၢက့ၤလီၤ. ပၢ်ပာ်ခူၣ်လီၤဘၣ်ဘၢ ပာ်မၤဂ့ၤမၤဝါက့ၤအဝံၤန့ၣ် ပၢ်ပာ်ပာ်လဲၤပျၢ်ဝဲတဝီသးပှၢ်ခံန့ၣ် ပှၤလဲၤဝဲလၢတဝီဖးဒိၣ်န့ၣ် အလဲၤ လဲၤလဲၤလဲၤတၢ်အုးလၢတဝီဖးဒိၣ်န့ၣ် အတၢ်တဲဝဲတၢ်မုၢ် မုၢ်န့ၣ် အတၢ်ဟးန့ၢ်အသီတဘ့ၣ်န့ၣ် မုၢ်ဟါန့ၢ်အသီတဘ့ၣ်ဒီး တၢ်မ့ၢ်သးသုးသ့ၣ်ဒုးမံတ့ၢ်ဝဲလီၤ. မံအိၣ်ဘှံးအိၣ်သါဝဲဖဲန့ၣ်တနၤ ဒီးတၢ်တကဲထီၣ်သးဒီးသုးသ့ၣ်နီတမံၤယံၤဘၣ်. ဘၣ်ဆၣ်နာ်က့ဒီး ပကတဲလၢအဖုၣ်လီၤ. အဖုၣ်န့ၣ်လၢမုၢ်ထူၣ်ဒီး တုၤလၢမုၢ်ထူၣ်ဒီးသီနံၤန့ၣ် လဲၤဝဲတၢ်အုးလၢတဝီဖးဒိၣ်န့ၣ် မုၢ်ပှၤဒူဖိတဝီဖိကွၢ်ထံညါမးသုးသ့ၣ်တဂၤတဂၤ အၢ မတၤပှဲၤလ့ၣ်ပှၤဟဲဒီးကျိဒီးဝးဒီးထၢဒီးမီၢ်, ဟဲဒီးဘီဒီးနၤနၤဧၢ, ဖါဒ့ၣ်သုးန့ၣ် လၢပှၤကျါန့ၣ်မၢကတၢၢ်လီၤ. ဖါပျဲၢ်န့ၣ် ချၢဃံန့ၣ် ဝံကျိတကျိးကပၤဒီတဘ့ၣ် စုဒ့လိၤန့ၣ် တၢ်တဲဝဲအဝဲကၠီၣ်ဝဲဘီဖါထီဖဲန့ၣ်ခံဘ့ၣ်, ပှၤဖးန့ၢ်နၤ, ဘီဖါထီဒုး နတၢ်တဲဝဲကဘၣ်ဖဲန့ၣ်တချံဘျဲၣ်ဘျဲၣ်န့ၣ် ဘၣ်ဃးလၢအတိၢ်န့ၣ် နတဘျီန့ၣ် ဝဲပိာ်ဝဲပှၤခံန့ၣ် မၢပျံၤနၤလၢပှၤကျါန့ၣ်, ဖါပျဲၢ်မဲာ်မၢသံလီၤ ဘၣ်ဃးလၢဖါဒ့ၣ်သုးန့ၣ်, တဘျီန့ၣ် ပှၤလဲၤတၢ်အုးလၢတဝီသးပှၢ်ဒီးန့ၣ်, လၢဖါဘံၣ်ခိၣ်တဝီသးပှၢ်ကဒီး ဝဲဒိၣ်ဖု လ့ၣ်ဘျးဖိ လ့ၣ်ဘျးဖိ တၢ်ဂ့ၢ်တၢ်ကျိၤကဲထီၣ်နၤ, ပှၤလဲၤန့ၣ် ပှၤတဲဘၣ်ဃးလၢတၢ်ကဲထီၣ်သးတၢ်ဂ့ၢ်တၢ်ကျိၤန့ၣ် တဝီသးပှၢ်ဒီးကွၢ်တၢ် ဘျးဘျးဘျး သ့ၣ်ညါက့ၤဘၣ်တၢ်တဲအီၤဒိၣ်ဖု, နတၢ်ကဲထီၣ်သးယါခါ, ဝဲပဒုးပနၢ်တပၢၢ်ဘၣ် ပတထံၣ်လၢပမဲာ်သးဒီး, တၢ်တဲအီၤဒိၣ်ဖု, လၢနဒူနတဝီန့ၣ် ပှၤအိၣ်ဒီးကသံၣ်ကသီပှၤဂဲၤဒီးကန့ၣ်ဝဲ, ဒီးတၢ်တဲအီၤသ့ၣ်ညါဝဲလဲၣ် နဒူတဝီပှၤညီအဂၤပှဲၤအံၤ, နမၢပဟးသ့ၣ်ညါပှၤညီဂ့ၢ်ကိးဂၤဒဲး ပသ့ၣ်ညါဝဲလဲၣ် တၢ်တဲအီၤဒိၣ်ဖု ပှၤတဘျီဖိလဲၣ်, ပှၤဒူဖိတဝီဖိလၢဘၣ်ခီန့ၣ် ပှၤဟဲတဲတၢ်သီၣ်ညါမး လၢလၢဒီဖှဲးနၤ ပှၤဟဲဘူးထီၣ် ဘူးထီၣ်ဘူးထီၣ်တဘျီဖိဒီး တၢ်အုးလၢတဝီသးပှၢ်ဒီးန့ၣ်, သုသ့ၣ်ကွၢ်ဒံးဖုမၤဆၢဖုနၤ ဝ့ၢ်အိၣ်မးထဲန့ၣ် ပိာ်တ့ၢ်ပိာ်ခွါဖဲန့ၣ်, ပှၤပိာ်တ့ၢ်ပိာ်ခွါဖဲန့ၣ်တရၢန့ၣ် တၢ်တဲဝဲသုသ့ၣ်န့ၣ် တသီၣ်ဆ့ကၤဘၣ်နၤဧၢ, ကူလီၤထဲကူတဘ့ၣ်လီၤ ကပၤန့ၣ်ဒီတဂၤတဘ့ၣ်ပြး တဝံထၢၣ်တကၠီၣ်ကျိကၠီၣ်ဘၣ်ဘၣ်, အပိာ်ခွါတရၢန့ၣ် တၢ်ကွ့လ့ပာ်ကၠါဒီဂၤတၢ်တဲဝဲ, နဒ်သိးလၢ အသုသ့ၣ်န့ၣ်အိၣ်ဒီးကသံၣ်ကသီကိးဂၤဒဲးလီၤနၤဧၢ, တဘျီဖိလဲၣ်, တၢ်ပိာ်ခွါဖိအိၣ်တဂၤန့ၣ် လၢပှၤကျါန့ၣ် အဖးပျဲၢ်ဟဲဒီးနၤ, ဖါတံၢ်တဝီသးပှၢ်, နအံၤနဟဲခိၣ်ချံကဒါကလံၤမ့ၢ်နီၤ, နက့ၤ နခီၣ်မးတတုၤလၢနဟံၣ်ပူၤန့ၣ်ဒီး နနဟဲခိၣ်ခံကဒါက့ၤနၤအံၤ အပှၤပှၤပှၤ နလီၤကီတၢ်သံတၢ်ပှၢ်ဖးန့ၣ်နၤ, အတၢ်လၢဖါလံကျိဒီးဖါလံကျိလီၤ ပှၤဆဲးပ့လ့ပှၤသးဒ်န့ၣ်ဒုး, နမ့မ့ၢ်ဒ်သိးလၢညါလၢပျၢၤဒုး ဘၣ်ဒီးပှၤန့ၣ်ကအိၣ်ဃိကဲ, တၢ်မ့ၢ်သးတဘျီညါဒီး ဝဲဝဲနာ်က့ အပာ်ဖျါထီၣ် တၢ်သ့တၢ်ဘၣ်ဒ်န့ၣ် ဝဲဖးပျဲၢ်ကတၢၢ်န့ၣ် တၢ်တဲဖျဲၣ်ဖီဒံဖိသၣ် မိၢ်ဃိးသးဃံ ပၢ်ဃိးသးဃံ ထံချီဆၢဝါ, အ့ဟ့ နတဲတၢ်ဒီးပှၤသူၣ်က့သးပှၢ်, နပာ်လီၤသးလၢနမၢထံဆးဒုးမ့ၢ်ဝဲလဲၣ်. နဖးဘံၣ်ဃိးလၢလီၢ်ခံန့ၣ် တၢ်ခွဲးတုၤအီၤထဲထဲ, ဟ့ၣ်ပဒ့, မၤယီယီမၤယီယီဒဲး, နနဟဲလၢပှၤဒူပှၤတဝီကဲ နမၤဟုၣ်အီၤဒီး ပှၤနမါကကဲထီၣ်မုၢ်ကမဲနီၤ, မၤယီယီမၤယီယီ, နမၤလၢအဂ့ၤကတၢၢ်သု, နတဲတဂ့ၤတဂ့ၤ, ဖးဘံၣ်ခိၣ်သိၣ်သီတစဲးဖိ, တဘျီန့ၣ် ဖးပျဲၢ်မၤဆးလီၤကလံၤနၢ်ဧၢ တၢ်တဲအီၤဒီးပျဲၢ်ဖုၣ်ဒ့, သုတရီအံၤဒီးအိၣ်သုမၤမတၤဒုးအမျိုးလဲၣ်, တၢ်ပိာ်ခွါဒီး က့ၤက့ၤတဝီသးပှၢ်, မ့မ့ၢ်လၢသုတရီန့ၣ် သုတၢ်ဂ့ၢ်တၢ်ကျိၤတဘၣ်ဃးဒီးယၤဘၣ် သုနၢ်ဟူဧါ. ခဲကဲန့ၣ် ယမၢတဝီသးပှၢ်က့ၤက့ၤဖါတံၢ်, နမ့ၢ်တလီကီလၢနသုဘၣ်န့ၣ်က့ၤ, အဝဲပှၤတဖှဲးန့ၣ် ပှၤပျံၤဘၣ်ဝဲနၤဧၢ, ပှၤကသုသ့ၣ်တဖှဲးန့ၣ် အိၣ်ညါမးဂၤ 20, 20 တဂၤ 22 ဂၤဖဲန့ၣ်, ဘံၣ်ဆံဆၢဃာ်တပာ်ဘၣ်နီၤ, ပာ်ထံန့ၢ်ဖိသၣ်ခွါဖိလိၣ်ဘီ, အဝဲလိၣ်ဘီဒီးသီသီဖိန့ၣ်, ပှၤနံၣ် 20 20 ဘျဲၣ်ဘျဲၣ်ဖဲန့ၣ်, အကွ့လ့ကိးဂၤဒဲးနၤ, ပှၤတဲဒီးတဲ တဲဒီးတဲ တဲတန့ၢ်ဝဲန့ၣ်န့ၣ်, တဘျီဖိလဲၣ်, လၢတၢ်လီၢ်ခံန့ၣ် ပှၤဖုသးပှၢ်ဟဲပၢၢ်ထီၣ်တဂၤနၤဧၢ, ခိၣ်သးဃံဝါဟု, ဖုသးပှၢ်ဟဲန့ၣ်ကွၢ်န့ၢ်ကမူၣ်, အဝဲကွၢ်ထံဝဲဒၣ်ဖးလံကျိ, ကွၢ်ထံဝဲဒၣ်ဖးဘံၣ်ခိၣ်, ကွၢ်ထံဝဲဖးဒ့ၣ်သုး, ကွၢ်ထံဝဲမိၤဆိဖးဒိၣ်ဖးတကံၤနၤဧၢ နကွၢ်ထံနၤလၢပှၤကျါန့ၣ်, အဝဲကွၢ်ထံအါမးသးလၢ ပှၤဖးလံကျိဂၤဒီး, အဝဲကွၢ်ထံဖးလံကျိလီၤဒီး ဖးလံကျိန့ၣ်က့ၤကိၢ်လိာ်ဒီး အ့ တၢ်တဖုသးပှၢ်ဝါခိၣ်, နကွၢ်ထံမးယၤတဘၢဘၢန့ၣ်ညါ, နဆိကမိၣ်လၢနကဲနပၢ်ဝါဟု, ဖုသးပှၢ်န့ၣ်ဒီး ပှၤဖးဒုး, တယံာ်တမီၢ်ဒုး ပှၤဒုး ကဘၣ်တုၤလၢတၢ်ဟးဂီၤဒီးဟီ, မ့ၢ်အိၣ်ဒီးတၢ်ဆူၣ်တၢ်ဂ့ၤတၢ်ဝါတဘၢဘၢန့ၣ် နသးအိၣ်လၢအံၤကျါယၤဒုး, ကဲဖုလံ, နဝၣ်ဃီ မၤဒၢၣ်ပှၤတဂၤဒံး, တဲကတၢၢ်လဲၣ်, အလံၤခွါန့ၣ်ဟဲဂီၤညါ, ပမိၢ်ပမိၢ်လၢဟဲဂီၤဘူးကတုၤန့ၣ် နဖးလံကျိန့ၣ် ရူန့ၣ်ညါတၢ်အူတၢ်ပီ, အထူၣ်ပျဲၢ်လၢဖဲန့ၣ် စုခိၣ်သးလီၤ အိၣ်ဖး, အိၣ်ဖး, အိၣ်ဖးသၢထံၣ်န့ၣ်, ဖးပျဲၢ်ထီၣ်ညါမး တၢ်ပာ်တၢ်ပိာ်ခွါဖိတဂၤန့ၣ် ခးစၢၤထံဒီးခးစၢၤထံန့ၣ်, ထၢ လၢနဂၤန့ၣ် ခးတပှၢ်ပြးန့ၣ်, ဝဲပဖျီလီၤဖဲလီၢ်ခံဖဲန့ၣ် ပကိးပသူညါန့ၣ်, ဟဲယဲ, ဟဲခ့ကဲ, ဟဲကဲ, ခးဝံၣ်ပြးနၤ, လၢန့ၣ်ဖးဘံၣ်ခိၣ်ဖးဒ့ၣ်သုးဒ့ၣ်ပှၤကွၢ်ဒီး, နပှၤတဝီဖိသ့ၣ်ဝံၤ, ပှၤဖုမၤဆၢဖုနၤ, အအံၤဒီးမ့ၢ် ပှၤတဂၤပျံၤရၤလံ, ပှၤကညီပှၤကညီစုဒ့ကဆူၣ်မးတုၤလၢထီပှၤခးဝံၣ်ပြးကၢ်ပြးဒုး, ပှၤထံၣ်ဘၣ်နီတဘျီဘၣ်နၤဧၢ ကွၢ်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 , ဖုသးပှၢ်န့ၣ်ဟဲကွၢ်န့ၣ်, ရူန့ၣ်ညါမးတၢ်ကသွံကဖးနံၤနူနံၤနူန့ၣ်, အူလီၤစုညါသးလီၤ အိၣ်ဖှးသၢထံၣ်ဝံၤ ပာ်ဒံးဒူၣ်ဂီၤဝဲလံၤခွါခးန့ၣ် ခးကဲထီၣ်ခး, တဘျီဖိလဲၣ်, တၢ်ပိာ်ခွါန့ၣ်ဂၢၢ်ထီၣ်ကဒီးန့ၣ် နဖးလံၤကျိန့ၣ်တၢ်တဲအီၤဖျဲး, သုတရီအံၤဖဲလဲၣ်တဂၤလဲၣ်, လၢသုဘၣ်မၤသံကဖးတံၢ်မိၤဆိဒီးပှၤဒူဖိတဝီဖိတရၢန့ၣ်ဖျဲး, တဲ, သုမ့ၢ်တဲဒုးတဲ, သုမ့ၢ်တတဲဘၣ်ဒုးန့ၣ်, ဘၣ်ဒီးသုတရၢဒုး, သုကအိၣ်ဘၣ်တၢ်မုာ်ဧါ သုကအိၣ်ဘၣ်တၢ်ဖှီၣ်ဒုးတသ့ၣ်ညါဘၣ်. ဖုသးပှၢ်ဒ်နီၤ, ဖဲလဲၣ်ဖုလံၤ နခီၣ်ဒ့န့ၣ် နတဆ့ၣ်နီၤန့ၣ်ဒီး နညိၣ်လီၤနခီၣ်လံဃီ. တၢ်တဲန့ၣ်, တၢ်မၤန့ၣ် ပှၤမၤအီၤဝဲတတဲဘၣ်, တဲကတၢၢ်လဲၣ်. ဝဲတၢ်ပိာ်ခွါတဖုန့ၣ် ထးအုးဒီးဒီးန့ၣ် ဝ့ၢ်ဟဲဝါဃီ မုၢ်ဆါခီလံတက့ၢ်န့ၣ် ဝ့ၢ်ပှၤဖိဒံဖိသၣ်ပှၤသူၣ်က့သးပှၢ် က့ၤထီၣ်လၢဒၢးပူၤဃီ, ဝဲနၤလၢဃ့အံၣ်လိာ်သး နၤလၢဃ့အံၣ်လိာ်သးနၤဧၢ နပှၤက့ၤထီၣ်ပှၤပ့ၤဝဲခံလၢာ်ကၠီ, တဘျီန့ၣ်အသုသ့ၣ်န့ၣ် ဝ့ၢ်ဟဲဝါဃီန့ၣ် မၤဒၢၣ်ညါမးပှၤတဖုန့ၣ် လၢန့ၣ်ပှၤဒူဖိတဝီဖိ အ့ခးဒိၣ်ဖု, ပှၤခးလၢကျိန့ၣ်သီၣ်ညါမး ကျီကျါ ကျီကျါနၤ, ဖးဘံၣ်ခိၣ်ဒုးကွၢ်န့ၣ်, ပှၤတရၢဒုး ပှၤ ခီဖျိလၢန့ၢ်ဘၣ်သရၣ်လၢအၢသီဒီး သုသ့ၣ်နာ်က့အၢသီအံၤလီၤမုၢ် ပှၤဖးဘံၣ်ခိၣ်န့ၣ် တၢ်ဂံၢ်ဂုာ်မၤခိၣ်သးဃံနၤ, တဘျီဒီးမ့ၢ်လၢဖးလံကျိန့ၣ်, အဖးပျဲၢ်ကွၢ်ဒုးအါ, ဘၣ်ဃးလၢပှၤတရၢဒုးလၢဒူပူၤတဝီပူၤနာ်က့တၢ်အါနၢ်ပၢ်နၤဒိၣ်ဘၣ်, တဘျီန့ၣ်ဖးလံကျိန့ၣ်, အဖးပျဲၢ်ဖှိၣ်ထီၣ်ဝဲအစုန့ၣ်, နဒ်သိးဒီးပှၤချံလီၤပှၤကးကွဲးလီၤပှၤသးပ့ၤ အပိာ်ယါန့ၣ်, ဖးပျဲၢ်ထုကဖၣ်သးကမဲာ်ရူဒီးဝဲတၢ်အူတၢ်ပီဖဲန့ၣ်နံၤနူ, နံၤနူဖဲန့ၣ်တဘံၣ်အဖိလဲၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူညါမးအူ, နပှၤကလံၤဟဲအူဝဲဖဲန့ၣ်တဘံၣ်အဖိန့ၣ်, နဟီၣ်ခိၣ်ခုၣ်လံလူနၤ, လၢတဖျါမဲာ်အတိၢ်ပူၤန့ၣ်, တၢ်ခိၣ်တၢ်ဃၢၤတရၢန့ၣ် တၢ်ဆီတလဲသးလၢာ်ကၠီကဲထီၣ်ဝဲလၢပှၤလံတကံအပူၤန့ၣ်, တဘျီန့ၣ်ပှၤဒူဖိတဝီဖိလၢအံၣ်လီၤဝဲသးရၢန့ၣ် အိၣ်ပှၤပတုာ်လၢာ်ကၠီနၤ, ဒီးမုၢ်ကီၢ်ပအိၣ်လၢတဝီပူၤဒီး ပနဲလီၤသးဖဲတၢ်ပျီလ့ၤပူၤဒီး, တဘျီညါလၢပှၢ်ပူၤကလဲၣ်, တဘံၣ်အဖိလဲၣ်လၢတၢ်ကပၤန့ၣ် ဖုသးပှၢ်ဒဲစုဖၠါဖံးအနံၤနီၤ, ဝါဖုလံၤ နနၤအံၤနဖးန့ၢ်မးနီၤ ပှၤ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 , တုၤမးလၢနတလဲတၢ်လီၢ်တၢ်ကျဲကန့ၣ်ဒုး ပှၤဖုလံ, နၤဒုးနဖးန့ၢ်, တဘျီန့ၣ် ဖုသးပှၢ်န့ၣ် ဟဲဝဲဘူးဘူးဒီးဖးလံကျိလီၤ, ကဘၣ်ဖဲန့ၣ်ခံချံလီၤ, ဖုသးပှၢ်န့ၣ် တၢ်တဲအီၤဖျဲးဖုလံ, ပှၤနၤဒုးပှၤကိးမံၤကိးသၣ်နၤဒ်လဲၣ်, တဲပၠးဖုကသ့ဧါ ဖးလံကျိန့ၣ်ကွၢ်တၢ် ဖုသးပှၢ်, တၢ်တဲအီၤဖု, ယဲဒုးပှၤကိးမံၤကိးသၣ်ယဲလၢဖးလံကျိလီၤ, ဝါ, ယလံၤဖိ, ဖုစံးတၢ်လၢနၤဒုး, နနသူၣ်တလိၤနသးတဘျၢဘၣ်, နမ့ၢ်ထံၣ်လီၤနသးထဲလဲၣ်ထဲလဲၣ်လၢအဂ့ၤအဝါဘၣ်ဆၣ်သနာ်က့န့ၣ် အိၣ်လၢနစုတိၢ်ခီၣ်တိၢ်ဝဲ ဖုစံး, နမ့ၢ်ထံၣ်လီၤသးလၢ နမၤတၢ်လၢအဂ့ၤအဝါဘၣ်ဆၣ်သနာ်က့န့ၣ်, မုၢ်တနံၤန့ၣ်နၤအံၤ နကမၤအၢမၤသီက့ၤတၢ် နကမၤအၢမၤသီတၢ် တၢ်တဲအီၤယလံၤဖိ, တုၤဒၣ်လဲာ်လၢပှၤလၢနအဲၣ်ဒိၣ်ကတၢၢ်တဂၤန့ၣ် ကမၤသံက့ၤနၤလီၤ. ဖုသးပှၢ်တဲဒၣ် တၢ်တဲအီၤဖု, နဟးတဲမၤပျုၤမတၤဒ်လီၤ ဟီၣ်ခိၣ်ချၢဃံပှၤလၢယအဲၣ်ကမၤသံက့ၤယၤ အပှၤမၤသံယၤသးတူၢ်ဝဲလဲၣ်. တဘျီန့ၣ် ဖုသးပှၢ်တဲအီၤဖုလံ နၤအံၤန့ၣ် နမံၤနကစၢ်လၢဖးလံကျိဒုး ပှၤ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  မ့ၢ်မတၤဂၤယုၢ်န့ၣ် နမံၤလဲၤသ့ၣ်ညါဘၣ်, ဖးလဲၣ်ညါ, နၤအံၤနကလံကျိတုၤလၢနခိၣ်လီၤဘၢတစုလီၤ, နကသံန့ၢ်အီၤန့ၣ်လၢနလံကျိအဃိလီၤ. ဖုသးပှၢ်န့ၣ် ဘၣ်ဒီးကၠိကမီၤဖးဆူညါသ့ၣ်ညါဘၣ်. အဖုသးပှၢ်တဲအီၤဝံၤန့ၣ် နဖးပျဲၢ်ကွၢ်န့ၣ် အ့ဟ့ တၢ်တဲအီၤဖု, နတဲ ပှၤဖးပျဲၢ်ထးအုးထီၣ်ဝဲလၢအဂံၢ်တၢ်အူတၢ်ပီတဘိန့ၣ်, ဖးပျဲၢ်ထးအုးထီၣ်ဝဲဂံၢ်တၢ်အူတၢ်ပီတဘိန့ၣ် ဝ့ၢ်ခံခိၣ်ပံၣ်ပံၣ်ပျုၢ်တထံၣ် ဖုသးပှၢ်န့ၣ် ဖးအုးမၤဆၢပူၤနီၤ, ပှၤတဂၤမ့ၢ်လဲၤန့ၢ်တၢ်ဂ့ၤတၢ်ဝါခဲဖျဲး တဟီၣ်ဆူၣ်တၢ်လီၤ. အတဘျီန့ၣ် ဒ်သိးလၢပှၤကူပှၤကညီပိာ်တ့ၢ်ပိာ်ခွါ ပှၤညါကၢ်ညါဘီၣ်ရၢန့ၣ် ဝ့ၢ်ပှၤဂုၤလီၢ်ခံလၢာ်ကၠီဒီး ဖးလံကျိခံခိၣ်ဒီးပျံၤတဘိန့ၣ်ထံၣ် ဝ့ၢ်ပှၤကၠီထံမၤသး, ပှၤကွၢ်ထံမၤဖးလံကျိတဂၤတဂၤန့ၣ်, အတဘျီန့ၣ်တဘျီဖိန့ၣ် ဖုသးပှၢ်တဲအီၤ ဝဲဖုလံ, ဝဲနလဲၤန့ၢ်နဂ့ၢ်တပူၤန့ၣ်ဖျဲး, အဝဲကၠိကမီၤဆူၣ်တၢ်လဲၣ်. ဖးလံကျိကွၢ်တၢ်ဒီး တဲအါတၢ်နီတဂၤတဂ့ၤ, မ့ၢ်ဘူၣ်န့ၣ်ဖုလီၤဃီ. ပှၤတရၢန့ၣ်ကွၢ်တၢ် အ့ ဟ့နဖုသးပှၢ်တၢ်မ့ၢ်, အ့ တဘျီန့ၣ် ဖးပျဲၢ်ပာ်ဒူပဒ့ၣ်န့ၣ် ရူးဒီးဝဲတၢ်အူတၢ်ပီ တဘျီဖိလၢ ဝ့ၢ်ပာ်ဃာ်လၢဒံၣ်အဖိအဖိအလံၤတရၢန့ၣ် နစုကနီၤန့ၣ်ညါ ဝ့ၢ်စုကနီၤဒီးခီၣ်ကနီၤဒီးမ့ၢ်တဘျီဖိလဲၣ်, အလိၤန့ၣ် နဆီတလဲသးလၢဘီၣ်သိၣ်ကံၢ်ဃ့ဘီကဲ ကလးနၤ, ဟဲဝးကထံၣ်န့ၣ် မ့ၢ်ပှၤကူဖိပှၤကညီဖိလၢဖဲန့ၣ်တရၢတသ့ၣ်ညါလၢၤဘၣ်. တၢ်ဖီထံၣ်န့ၣ် ဝ့ၢ်စံၣ်ပြံစံၣ်ပြါထီၣ်လၢသ့ၣ်ခံနီၤ ကရံးသးလၢလ့ပူၤတနီၤတၢ်ရံၣ်လီၤမၤစှၤ, အိၣ်တ့ၢ်ဖဲန့ၣ်သၢဂၤလွံၢ်ဂၤယဲၢ်ဂၤန့ၣ် နတဲတသ့လၢၤဘၣ် ကွၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် ဝ့ၢ်ဘီၣ်သိၣ်တရၢန့ၣ် နဒ်သိးလၢမိၤဆိဖးဒိၣ်ဖးတကံသ့ၣ် ပှၤခးလၢကျိသ့ၣ်ဘၣ်နီတမံၤဘၣ်နၤဧၢ နီၢ်သုသ့ၣ်တရၢန့ၣ် နသရၣ်န့ၣ် ရိန့ၣ်ညါမၤတၢ်အူတၢ်ပီလံနူၤ, ဖးလံကျိဃီဒီးကွၢ်ဃီ အ့ နသရၣ်တဂၤအံၤမ့ၢ်နကပြၢလၢယၤခီနၤ, အတဘျီန့ၣ် ဖးပျဲၢ်ပာ်ဒူပဒ့ၣ်ထုကဖၣ်သးကမဲဒီးကဒီးတၢ်န့ၣ် နံနူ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 ဖဲန့ၣ်တဘျီဖိလဲၣ်, ကလံၤန့ၣ်ဟဲအူခ့ခိၣ်ဒီးခ့ခူခ့ခူဒီးခူန့ၣ် ပှ့ၤကလံၤန့ၣ်ဟဲအူတပှၢ်တၢၢ်န့ၣ်န့ၣ်, နတၢ်တဲဝဲသ့ၣ်ဖိဝၣ်ဖိန့ၣ် ဟူးညါမးယီၤယုၤယီၤယုၤန့ၣ်, မၤတစဲးလၢကလီၤကၢ်လၢဟီၣ်ခိၣ်လိၤကၢ်ခီ နတဘျီန့ၣ်မ့ၢ်လၢ ဖးဘံၣ်ခိၣ်န့ၣ်, ဖးပျဲၢ်ကွၢ်တၢ်လၢဟၢကွၢ်ဒီး, တၢ်မၤဘၣ်ဃးလၢ တၢ်ဂဲၤတၢ်အူတၢ်ပီ တၢ်ဂဲၤတၢ်ကသုကဖးကဒုး ကၠိဆိကမီၤဆူၣ်တၢ်လဲၣ်. ဘၣ်ဆၣ်သနာ်က့ဒုး မ့ၢ်ဘၣ်ဃးလၢဖုသးပှၢ်တဂၤဒုး ယကဘၣ်စ့ယၤလီၤနၤ. တဘျီန့ၣ် အဝဲန့ၣ်ဖးပျဲၢ်ဂီၢ်ဟီၣ်ကျိလံ, နဖးဘံၣ်ခိၣ်န့ၣ် အဝဲဂီၢ်ဟီၣ်ကျိလိၤလိၤဒီး ဖုသးပှၢ်တဂၤန့ၣ်ဒီးတဂၤန့ၣ်လဲၣ်, ပာ်ဂုၢ်ပှၤဂၤတလိၤနီတဂၤဘၣ်. ဖးပျဲၢ်ဆ့ၣ်ဝဲလိၤလိၤဒီးဖုသးပှၢ်တဂၤန့ၣ် အဖံဘၣ်ခိၣ်ဒီးဖံဘၣ်ခိၣ်န့ၣ်, အမိၤဆိဖးဒိၣ်ဖးဘံၣ်ခိၣ်ဆ့ၣ်န့ၣ်လိၤလံဧါ လိၤလံန့ၣ်, လၢဖးပျဲၢ်ဆ့ၣ်ဝဲလိၤခိးဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ် ဖုသးပှၢ်တဂၤန့ၣ် ပဖျီဖဲလီၢ်ခံဖဲန့ၣ် ခံကဒါသၢကဒါန့ၣ်, ဖးပျဲၢ်ကိးပာ်သူမၤလၢကလုၢ်ပှၢ်သံထံၣ်န့ၣ်, ဒ်သိးလၢအလံၤအပှီၤဘီၣ်သိၣ်တၢ်ကဝဲၤတရၢန့ၣ် နပှ့ၤအိၣ်ပတုာ်လီၤကၠီနၤ, ပှၤအိၣ်ပတုာ်လီၤကၠီန့ၣ် နဒ်သိးလၢပှၤဒူဖိတဝီဖိသ့ၣ်န့ၣ် တၢ်တဲဝဲပှၤမၤဝဲတသံနီတဂၤဘၣ်နၤဧၢ, အအိၣ်ဒၣ်လၢသုသ့ၣ်န့ၣ် အံးခံခိၣ်လီၤဝဲသးဒီးဖးဒ့ၣ်သုးသ့ၣ် မိၤဆိဖးဒိၣ်ဖးတကံသ့ၣ် အပှၤတရၢန့ၣ် ပှၤအိၣ်ဒီးပှၤတၢ်ဂ့ၤတၢ်ဝါဧၢ, အမၤဝဲန့ၢ်ဝဲလဲၣ်. နတဘျီန့ၣ် တၢ်သုသ့ၣ်န့ၣ် ဝံၣ်ဟဲတၢ်ဖိလၢဖးဘံၣ်ခိၣ်လံ နဟဲတၢ်ဖိလၢဖးဘံၣ်ခိၣ်န့ၣ် ဝံၣ်ဖးဘံၣ်ခိၣ်ဒၣ်ထံန့ၣ် ဖျိးဖဲလီၢ်ခံဖဲန့ၣ် ခံကုာ်သၢကုာ် တသံဘၣ်နၤ အဖးဘံၣ်ခိၣ်န့ၣ် တပျ့ၤ တပျ့ၤနၤသုသ့ၣ်ဖဲန့ၣ် အိၣ်ညါမးဃုဒုနွံဒုန့ၣ် ဘီၣ်သိၣ်ကံၢ်ဃ့ဘီလဲလဲနၤ တဘ့ၣ်အဖိလဲၣ် ဖုသးပှၢ်ဂၤန့ၣ် ဂၢၢ်တထံၣ်န့ၣ် ဖးပျဲၢ်တဲကိးပာ်သူရလၢကလုၢ်ဖးဒိၣ်န့ၣ် ဝါ နသုတရၢန့ၣ် ယကမၤသံသုခဲလၢာ်လီၤ. တူၢ်တၢ်ဖှီၣ်တၢ်ယာ်ဘၣ် တူၢ်ပှၤဂၤတၢ်ပျံၤတၢ်ဖုးတၢ်ဆီၣ်တံၢ်မၤနၢၤ ယတူၢ်တကဲလၢၤဘၣ်. ဝါ လံၤသ့ၣ်ပှီၤသ့ၣ် မၤသံခဲလၢာ်. ပှၤတရၢန့ၣ် ပမ့ၢ်တမၤသံဘၣ်နၤ သုသ့ၣ်န့ၣ် ကမၤအၢမၤသီပှၤလီၤ. အ့ဟ့ၣ်နၤ ဒ်သိးလၢမိၤဆိဖးဒိၣ်ဖးတကံၢ်န့ၣ် ကနၣ်ဖုသးပှၢ်ဂၤတဲတၢ်တဘၣ်နၤဧၢ ဘၣ်မနုၤအဃိလဲၣ်. အသုသ့ၣ်တမ့ၢ်လၢမၤတၢ်အၢတၢ်သီဧါနၤ. ပှၤတဘံၣ်အဃိန့ၣ်တဲတသ့လၢၤဘၣ်. ဒ်သိးလၢမိၤဆိဖးဒိၣ်ဖးဘံၣ်ခိၣ်န့ၣ် ပာ်ရူးဒီးဝဲတၢ်အူတၢ်ပီဖဲန့ၣ် နံၤနူနံၤနူန့ၣ် ပှၤလၢဖုသးပှၢ်န့ၣ် ဂဲၤထၢၣ်ကိးဃါဒၣ်လံၤခွါအိၣ်ဖဲအခီၣ်ထံးန့ၣ် အိၣ်ဒီးဘီၣ်သိၣ်ဖးဘီကဲလးဖဲန့ၣ်တဒုန့ၣ် မိၤဆိဖးဒိၣ်ဖးတကံၢ်န့ၣ် နထုကဖၣ်သးကမဲရူးလီၤဝဲတၢ်အူတၢ်ပီဖဲန့ၣ် နံၤနူနံၤနူန့ၣ် ဂီၢ်ဃီၤဝဲကျိန့ၣ် လိၤလိၤက့ၤန့ၣ် ပှၤဘီၣ်သိၣ်ဖးဘီက့ၤ ကလးတဒုန့ၣ် ခိၣ်ကဒိပှၢ်ဒီးကဒိပှၢ်န့ၣ် ဖးပျဲၢ်တဆ့ၣ်ဝဲလၢအဂုၤအဂၤတၢ်လီၢ်တၢ်ကျဲနီတကွဲးဘၣ်. အဝဲဆ့ၣ်ဝဲလိၤလိၤဖဲန့ၣ် ခိၣ်ကဒိ မဲာ်တူၢ်ခိၣ်ခံဖျၢၣ်နၤ ကဆူးဒီးကဆူးန့ၣ် ဖးပျဲၢ်ဆ့ၣ်ဝဲန့ၣ်လိၤလံဧါ. လၢလိၤတထံၣ်န့ၣ် မိၤဆိဖးဒိၣ်ဖးတကံၢ်ခိးဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် ဘၣ်ဃးဘီၣ်သိၣ်လၢ အိၣ်ဝဲလၢဖုသးပှၢ်တဂၤနၤခီၣ်ထံးဒုန့ၣ် အလီၤဃံၣ်အီထီခိၣ်ငွဲၣ်လူၢ်ဝဲဖဲန့ၣ်တဘျီဃီလီၤနၤဧၢ. ဝဲနၤပှၤကိးဖျါကိးပာ်သူဝဲထံၣ်န့ၣ် ဖုသးပှၢ်န့ၣ်ကွၢ်လီၤ လံၤခွါ လံၤခွါ ကိးဖျါဒီးတဘျီဃီလီၤ. မိၤဆိဖးဒိၣ်ဖးတကံၢ်နာ်က့န့ၣ် တမ့ၢ်လၢသရၣ်တၢ်အူတၢ်ပီလၢဖးန့ၢ်ဘၣ်. နဘၣ်ဆၣ်နာ်က့ဒ်သိးလၢ ကျိချံပှာ်သၣ် ဆၣ်လီၤဝဲအသးသမူတပၤဒီး တလီၤဆီဒီးဖးဘံၣ်ခိၣ်က့ၤဘၣ်. တၢ်မ့ၢ်သးဒ်ညါန့ၣ် ဖးဘံၣ်ခိၣ်တစဲးကွဲးဖိ ညါဘၣ်ဆၣ်သနာ်က့န့ၣ် အအလိၣ်ဆိကမိၣ်ဆံးဘၣ်နၤဧၢ. အဃိန့ၣ် ပှၤဖးန့ၣ်နာ်က့န့ၣ် ပှၤဖးန့ၢ်က့ၤလီၤ. ကစၢ်တဂၤဂီၢ်ဒုး ကွၢ်ထွဲလိာ်သးအ့စ့လီၤဧါ. အဝဲခးထံၣ်ဝဲန့ၣ် ဘၣ်ဝဲမဲာ်သးချံခံဖျၢၣ်နၤကဆူးန့ၣ် အနၤခးဝဲနုာ်န့ၣ် လၢန့ၣ်တဂၤန့ၣ် ပကိးဖျါကိးပာ်သူဝဲန့ၣ် ဝဲန့ၣ်ဖုသးပှၢ်န့ၣ် ပကိးဖျါန့ၣ် ဖုလံၤ ဝဲဖုလံၤန့ၣ် တဘျီန့ၣ်တဲတသ့လၢၤဘၣ်. နနကွၢ်န့ၣ် နလံၤခွါတဂၤန့ၣ် ပကဲထီၣ်က့ၤပှၤကညီန့ၣ် တကဲးကဲး တကဲးကဲး တကဲးကဲးန့ၣ် ဖုသးပှၢ်န့ၣ် ဟီၣ်ကိးဖျါလံ ဖုလံၤဧၢ အိဖုလံၤဧၢန့ၣ် မိၤဆိဖးဒိၣ်ဖးတကံၢ်န့ၣ် ဖးပျဲၢ်အတၢ်အံၤလီၤကဒီးကျိချံလိာ်ချံဘျါအ့ၣ်စရံဖိန့ၣ် ဃဲဃဲ မ့မ့ၢ်လၢဖးလံကျိန့ၣ် တၢ်ပကွၢ်တၢ်ဒီးအိၣ်အတဘျါ နဝဲဝၣ်ဂီၤဝဲန့ၣ် ဖးပျဲၢ်ဝၣ်ဂီၤဝဲတဘျီန့ၣ် မ့ၢ်ပခးပာ်အုၣ်ထုးပသံ ဖုသးပှၢ်န့ၣ် ထါအုၣ်န့ၣ် ဖုသးပှၢ်န့ၣ် ဖျိးဖဲလီၢ်ခံဖဲန့ၣ် ခံကုာ်သၢကုာ်န့ၣ် ကွၢ်လီၤဝဲဒၣ်တၢ်ပိာ်ခွါန့ၣ် နဒွးဘၣ် ယဘၣ်သးမၤနၤဖးက့ၤလံ အဝဲတၢ်ပာ်အံၤဒီးစုခိၣ်သးန့ၣ် ထီလီၤညါမးတၢ်ပိာ်ခွါတဂၤန့ၣ် နကရံးတံၢ်လီၤဝဲခီၣ်ဒ့ခံခီန့ၣ် ဖးပျဲၢ်ထိဝဲခံခီက့န့ၣ် ဖူၣ်ဖး ဖူၣ်ဖးန့ၣ် မ့ၢ်ကဲဝဲဘီၣ်သိၣ်ဒံးဧါ ကဲဝဲပှၤကညီဒံးဧါ သ့ၣ်ညါလၢၤဘၣ်. ဖးလံကျိန့ၣ် ထိဒီးထိ ထိ ထိထိဖဲန့ၣ်တဘံၣ်အဝဲလဲၣ်လၢ တၢ်တပာ်သူၣ်ပာ်သးအပူၤန့ၣ် ဖးလံကျိကပၤန့ၣ်သီၣ်ညါမး ကၠူ ကွၢ်လီၤဝဲကပၤန့ၣ် ဖုသးပှၢ်န့ၣ် ဆဲးအီၤလၢဒီတၢ်အူတၢ်ပီန့ၣ် ဖုသးပှၢ်ဆဲးအီၤလၢဒီန့ၣ် တမ့ၢ်ဒ်သိးတၢ်တဲဝဲဒီတဘ့ၣ်န့ၣ် တမ့ၢ်ဒ်သိးဒီမုၢ်ဆ့ၣ်မုၢ်ဂီၤဘၣ်. နကဲပာ်ပိာ်ဝဲလၢထးနါန့ၣ် ဖုသးပှၢ်န့ၣ် ပိာ်ဝဲလၢထးနါတၢ်ဆဲးဝဲဖးလံကျိတဘျီဃီန့ၣ် ဖးလံကျိသွံၣ်ပရိမၤစံၣ်လီၤပကိးပသူညါဧၢ တဘျီန့ၣ် မိၤဆိဖးဒိၣ်ဖးတကံၢ်န့ၣ် ဝဲပကိးပသူလၢကလုၢ်ဖးဒိၣ်န့ၣ် ဝဲ အ့ ဖိဒိၣ် ဖိဒိၣ်ဖးဘံၣ်ခိၣ် တိတိနတကိးန့ၣ် ဖးဘံၣ်ခိၣ်ကိးပသူလၢကလုၢ်ဖးဒိၣ်န့ၣ် တၢ်မၤထံၣ်န့ၣ် မ့ၢ်ဘီၣ်သိၣ်ဖဲန့ၣ် လွံၢ်ဒုယဲၢ်ဒုဃုဒုနွံဒုအတၢ်လဲၤအံၤဖိအသ့ၣ်ညါဘၣ်. နဖးဘံၣ်ခိၣ်ပာ်န့ၣ် တလီၤဆီဒီးခ့ဒီးဖိဒုးလိာ်သးလၢတၢ်ဒုးပျီဘၣ်နၤဧၢ ဖျီတဆ့ ခီန့ၣ်န့ၣ် တၢ်တဲဝဲဟီၣ်ခိၣ်ခုၣ်သ့ဘျ့ဝါဘျ့နၤ, အသ့ဘျ့ဝါဘျ့ဒ်တဘျ့ဘၣ်နီၤ, သးတၢ်တဲဝဲခံခိၣ်န့ၣ်သ့လၢဟူယံၤလီၤ. ဖးပျဲၢ်ဟဲဃီၤကညါထၢ ထၢထၢထၢန့ၣ် ဝဲတယါနၤမး ကၠိကထီဝဲဖုသးပှၢ်န့ၣ်, ဖုသးပှၢ်န့ၣ် စီၣ်န့ၣ် ဖးပျဲၢ်ထူဝဲတဘၣ်ဒီး, အဘျီန့ၣ် နဖးပျဲၢ်ကွၢ်နၤ အပုၢ်ဒ့, အပုၢ်ဒ့, ဝဲခွါ, လၢန့ၣ်သွံၣ်ပြီကယၢ်ပာ်နၤ တဘျီန့ၣ် တၢ်တဲဝဲတဲတသ့လၢၤဘၣ်. နကွၢ်ဝဲတၢ်ပိာ်ခွါတဂၤန့ၣ် နဖးလံကျိထီမဲာ်သးလၢညၣ်သံဒီဘ့ၣ်ဘၣ်ဆၣ်နာ်က့န့ၣ် တသံဘၣ်နၤဧၢ, ဖးပျဲၢ်ကသါမးကူန့ၣ်, ကူန့ၣ်န့ၣ်, တဘျီန့ၣ် အၣ်မိၤဆိဖးဒိၣ်ဖးဘံၣ်ခိၣ်န့ၣ် ဖးပျဲၢ်ကၠီဒီး ဘၣ်ဃးလၢပုၢ်ဒ့န့ၣ် အဒီတဘ့ၣ်န့ၣ် တၢ်ဆူၣ်ဝဲ, ဒီထးနါမၠိဒီး တဘျီန့ၣ် ပှၢ်ပၢ်ဖးဘံၣ်ခိၣ်ကွၢ်လီၤဝဲဖးလံကျိအစုဒ့အခီၣ်ဒ့န့ၣ် အသွံၣ်ကျိၤန့ၣ် ပှၢ်တၢ် ဒ်သိးမးလၢတၢ်စုၣ်တၢ်ပျၢ်ဝးလၢကိာ်ပူၤတခါက့ၤလီၤ. နတဘျီန့ၣ် အဝဲထုးတဖီၣ်ဒီးဖးလံကျိန့ၣ် ဟဲက့ၤညါထုး ထုးထုးန့ၣ် ပှၢ်မ့မ့ၢ်လၢဖုသးပှၢ်န့ၣ် ဂုာ်ထုးက့ၤဝဲလၢလံၤခွါန့ၣ် ဘီၣ်သိၣ်တၢ်ကဝဲၤတရၢန့ၣ် အိၣ်ဖးဒ့ၣ်သုးနာ်က့ ပှၢ်ဖးန့ၢ်ဒၣ်ဖးဒ့ၣ်သုးန့ၣ် တခးလၢကျိဘၣ်, ဆဲးဝဲလၢဘီနၤ, ဘီၣ်သိၣ်တရၢန့ၣ် ပှၤဆဲးအီၤလၢဘီဘၣ်ကိးပသူယံၤလီၤ. မ့မ့ၢ်လၢဖးဒ့ၣ်သုးဒီးဖးတကံၤန့ၣ် ပှၢ် ဒီဖိပၢ်ဖဲန့ၣ်ခံဂၤတဟ့ၣ်ဆူဘၣ်နၤဧၢ ခံခူၣ်ဘီၣ်သိၣ်န့ၣ် တသံသံနီတဒုယံၤမးနီၤ, အဝဲတၢ်တရၢန့ၣ်တၢ်ပံတၢ်ကျၢၤနၤ နဖးဘံၣ်ခိၣ်မၤသုသ့ၣ်နာ်က့တသံက့ၤဘၣ်နၤတဲဝဲ, ပှၢ်တခီခီလၢတသံနီတဂၤဘၣ်. ပှၤဒူဖိတဝီဖိလၢပှၤပျံၤတၢ်ဖုးတၢ်တရၢန့ၣ် ပှၤတအၢနလီၤမၤစၢၤန့ၣ်, ဒီးပှၤတသံနီခီခီနီတဂၤဂၤက့ၤဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢဖးလံကျိဒုးဘၣ်ဒိ ဒီးဖုသးပှၢ်န့ၣ်လံၤခွါလၢ အတၢ်ကဲဝဲအပျဲၢ်ခိၣ်ဆၢအိၣ်ဝဲလၢအခီၣ်ထံးတဂၤန့ၣ် အတၢ်ဘၣ်ဒိနၤ, ပှၢ်တဘျီန့ၣ် သုသ့ၣ်န့ၣ် တခီခီလၢယူလီၤကလီက့ၤသးန့ၣ် ဖးဘံၣ်ခိၣ်န့ၣ်တဲဝဲ အိ တၢ်တဲဝဲဖးတံၢ်ဧၢ လၢယပုၢ်ဒ့ဘၣ်ဒိလံ. ပှၤဘၣ်ဒိကူပှၤသ့နၤ ပှၢ်အမ့ၢ်ဘၣ်ဒိဒုးပကူအဘၣ်သ့နၤ, က့ၤမၤန့ၢ်က့ၤဝဲဒီးကသံၣ်ကသီန့ၣ် အလၢန့ၣ်တဖှဲးန့ၣ် ခီဒုခီကျီလိာ်သးန့ၣ် တဲတသ့လၢၤဘၣ်. တခီခီလၢဘှီဒီးတခီခီလၢဘှီနၤ အတၢ်တခီခီလၢကုၢ်အၢန့ၣ်, မ့မ့ၢ်ဒ်သိးလၢမိၤဆိဖးဒိၣ်ဖးတကံၤနာ်က့ပှၤန့ၣ် အအါနဆိကမိၣ်ဆံးတသ့ဘၣ်ကုၢ်အၢယံၤလီၤနၤဧၢ, တပျ့ၤတဘျီဘိလဲၣ်. ဖးဘံၣ်ခိၣ်န့ၣ်ကနၣ်ဝဲအါ တၢ်တလိၤညါလၢၤဘၣ်. ယပုၢ်ဂၤဒုး ယမ့ၢ်တက့ၤဆၢလၢဖုဖးဒိၣ်ဘၣ်ဒုး ဘၣ်ဒီးပှၤဟဲသံလီၤ. ဖုဖးဒိၣ်အဒုးမၤသးတၢ်ကစၢ်ညါပှၢ်လီၤဒုး ဒ်သိးလၢကဟးဒ်သိးပှၤဖိဒံဖိသၣ်ဟးဖျဲးဖျဲးလဲၤလဲၤကန့ၣ်ဒုး တမၤဝဲလၢၤဘၣ်. ပကတဲလၢအဝဲဒုး အဝဲအိၣ်စကူ retire လံမးနီၤ အီၣ်ဘ့စ့လံပှၤဖးန့ၣ်, အဃိဒီးအိၣ်လၢကွၢ်ထွဲဒူပူၤတဝီပူၤလီၤ. နတဘျီန့ၣ် ဖးဘံၣ်ခိၣ်န့ၣ် တၢ်တဲဝဲအဝဲရူတညီမး တၢ်အူတၢ်ပီတၢ်ထုကဖၣ်သးကမဲန့ၣ်, နထုကဖၣ်သးကမဲဒီး အဝဲနံၤနူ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 ဖဲန့ၣ်တဘံအဘိလဲၣ်. တၢ်တဲဝဲန့ၣ်လၢတဖျးမဲာ်အတီၢ်ပူၤန့ၣ် လၢာ်ဘံၣ်ပျၢ်အိၣ်တဘ့ၣ်နၤဧၢ, လၢာ်ဘံၣ်ပျၢ်တဘ့ၣ်န့ၣ်န့ၣ် အဝဲယီၢ်လီၤဝဲအခိၣ်ဃဲနၤ. တဘျီန့ၣ် ပှၤဒူဖိတဝီဖိလၢပှၤအိၣ်ဘူးအိၣ်တံၢ် ပှၤကွၢ်စူၣ်နၤန့ၣ် ပှၤထံၣ်နၤ ဖးဘံၣ်ခိၣ်တဂၤဖဲလဲၣ်, ပှၤဒိးလၢလၢာ်နၤ, အနၤဒ်သိးလၢမိၤဆိဖးဒိၣ်ဖးတကံၤသ့ၣ်ထံၣ်ဝဲန့ၣ် အဝဲဖုးမၤဆၢဖုးနၤဧၢ, ဖးဘံၣ်ခိၣ်တဂၤမနုၤမ့ၢ်လဲၣ်, ပှၤကညီနၤဝဲဒိးလၢလၢာ်တဖျၢၣ်နၤ, နီၢ်လၢာ်ဘံၣ်ပျၢ်တဘ့ၣ်န့ၣ်, သုသ့ၣ်ခံန့ၣ်ခံဂၤန့ၣ် ထီၣ်ဝဲလၢဖးလံကျိခိၣ် ထီၣ်ဝဲလၢလၢာ်ဘံၣ်ပျၢ်တဘ့ၣ်နၤခိၣ်ဝံၤန့ၣ် နတဘျီန့ၣ် ဖးဘံၣ်ခိၣ်န့ၣ်က့ၤဝဲနခံကဒၢလီၤ. မးနၤမ့မ့ၢ်လၢမိၤဆိဖးဒိၣ်ဖးတကံၤဒီးဖိခွါနၤဝါ တီနၤ, အသုသ့ၣ်န့ၣ်ခံခိၣ်ဒီးခံခူၣ် ခံခူၣ်ဒီးခံခူၣ် ဝ့ၢ်တဘျီန့ၣ် တဘံအဘိလဲၣ်. ဖုသးပှၢ်န့ၣ် လၢဘၣ်ခီပၤန့ၣ် ကိးပသူကလုၢ်သီၣ်လံ. နလၢနီၢ်ပှၢ်ကတီၢ်ထံးတကပၤန့ၣ်, ဝဲ ဖိသ့ၣ်လံၤသ့ၣ်ဧၢ, တီၢ်ပြါသးခီ, စိခံ, စိခံန့ၣ်, အဒံၣ်ဖိဖိလံၤရၢန့ၣ်, ဘီၣ်သိၣ်ဖဲန့ၣ် နွံဒုဃိးဒုဃိးဒုအဒုတဆံန့ၣ်, တီၢ်ပြါသးက့ၤဝဲလၢတၢ်ခဲကူၣ်တၢ်ခဲကျါလီၤမၢ်လဲၤကၠီ, တဘျီန့ၣ် ဖးဘံၣ်ခိၣ်န့ၣ်န့ၣ် က့ၤခံကဒၢလီၤမၢ်ပူၤကွံာ်န့ၣ် ပှၤတုၤလၢတၢ်တီၢ်ပြါသးကန့ၣ်ဝံၤလီၤဒုး, မိၤဆိဖးဒိၣ်ဖးတကံၤကွၢ်လီၤမဲာ်နၤဖိခွါန့ၣ် ဖိခွါ, မၤကၢ်လီၤ မၤကၢ်လီၤ, ဒီးယမၢ်ဖိဂၤန့ၣ် မ့ၢ်အသံမ့ၢ်အမူလီၤ. ဖးဒ့ၣ်သုးဒီးဖးဒ့ၣ်သုးလီၤကွၢ်ဂၤ အ့ တၢ်တဲအီၤသံဒၣ်ဝဲပှၤတဂၤန့ၣ် ဆဲးလဲၤသးအါတလၢ, သံဒၣ်ဝဲတတံၤလီၤဃီဘၣ်. တဘျီန့ၣ် အသုသ့ၣ်န့ၣ် ပကွၢ်လီၤမဲာ်ဘၣ်နၤဘၣ်နၤအဘၣ်က့ၤလီၤ. တၢ်ဂ့ၢ်တၢ်ကျိၤဘၣ်ဃးလၢတၢ်ဒုးလီၤယၤလီၤသးခဲဒုးဘၣ်စ့က့ၤလၢခံ, အရ့ဒိၣ်လၢမၢ်ဖိဖးလံကျိမ့ၢ်သံဒုးခွ့ကတၢၢ်လီၤပှၤန့ၣ်, အဃိန့ၣ်န့ၣ် နသံတသ့ဘၣ်နၤဧၢ ဘၣ်က့ၤကွၢ်တဘျီ, အသုသ့ၣ်န့ၣ် တၢ်တမ့ၢ်လၢပှၤကညီလၢအိၣ်ဒီးတၢ်ပ့ၢ်တၢ်ချ့ကမျီဒုး, နမ့မ့ၢ်လၢဖးဒ့ၣ်သုးဒုးပ့ၤမးနီၤ, ဘၣ်ဆၣ်သနာ်က့ဒီး ကဟဲက့ၤပာ်တ့ၢ်အပၢ်ကၢ်န့ၣ်တဂၤဒုး, ပာ်တ့ၢ်ဝဲသးတတူၢ်ကံဘၣ်. တဘျီန့ၣ် သုသ့ၣ်ဒီဖိပၢ်ဖဲန့ၣ်ခံဂၤန့ၣ် မ့ၢ်န့ၢ်ထီၣ်က့ၤဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ဟဲက့ၤန့ၣ် ပှၤဒူဖိတဝီဖိန့ၣ် အတၢ်ဟဲက့ၤမၤတဂၤ ဂဲၤဂဲၤက့ၤက့ၤဟဲက့ၤမၤတဂၤ, ပှၤတဝီဖိန့ၣ် ပှၤပျံၤတၢ်ယဲနီၤ, နဂ့ၤပှၤဂ့ၤဒုးပျံၤဝဲယၤ, ပှၤတဝီဖိန့ၣ် ဟဲက့ၤမၤတဂၤဝံၤတဂၤ, တဂၤဝံၤတဂၤ ဟဲက့ၤဖိးဖဲန့ၣ် အိၣ်မးလွံၢ်ဂၤယဲၢ်ဂၤဃုဂၤနွံဂၤန့ၣ်, နဝံၤတဘျီဒီး အသ့ၣ်သ့ၣ်န့ၣ်က့ၤဝဲ ဒီးမ့ၢ်ဘၣ်တဲကဒီးလၢ ဖုဖးဒိၣ်ဖုသးပှၢ်ဖုဝါခိၣ်တဂၤန့ၣ်, အဝဲန့ၣ်အဝဲက့ၤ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  ဘၣ်တုၤလၢကဲတၢ်အုၣ်လၢအဒူတဝီလီၤန့ၣ် ကဲတုၤလၢတဝီဖးဒိၣ်န့ၣ် အလံၤဖိတရၢန့ၣ် ကဲထီၣ်က့ၤပှၤကညီလၢာ်ကၠီနၤ မုၢ်ဆါခီန့ၣ်က့ၤကၠိဆူၣ်တၢ်မး, တဘျီန့ၣ် နဖုသးပှၢ်န့ၣ် က့ၤကူက့ၤဝဲလံၤခွါ က့ၤကူဆါယါဘျါက့ၤဝဲလံၤခွါ ကိးက့ၤဝဲကျိတဖျၢၣ်န့ၣ် အတၢ် ကျိလိာ်ချံတဖျၢၣ်န့ၣ်န့ၣ် အတၢ်န့ၣ်တၢ်တဲဝဲ အတၢ်ဟဲက့ၤလီၤနၤ, အတၢ်ဟဲက့ၤထီၣ်နၤ, ကိးလိာ်ချံန့ၣ် ဟဲက့ၤလိာ်ချံလီၤ. တဘျီန့ၣ် အဝဲကူဆါယါဘျါက့ၤဝဲလံၤခွါဃဲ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 န့ၣ် အလံၤခွါန့ၣ်တုၤလၢ အိၣ်ဝဲဖဲန့ၣ်တတီၤဖိန့ၣ် မၤသးတၢ်ကိညါဒီး ကိးထီၣ်ဝဲအဖုမဲာ်န့ၣ်, ဖု, ဘၣ်ဃးလၢပှၤတရၢန့ၣ် ပကဘၣ်စ့အီၤကိးဂၤဒဲးလီၤ. ဘၣ်မနုၤအဃိလဲၣ် သုသ့ၣ်န့ၣ် သူၣ်ကညီၤသးကညီၤမၤသကိးတၢ်ဒီး တဝီသးပှၢ်အဒိၣ်ဖုဖဲတဂၤအံၤန့ၣ် တဂၤဃီလၢညါမၤသံဘၣ်ယမိၢ်န့ၣ်, တၢ်တဲဖု နကဘၣ်မၤကၣ်န့ၣ်ယါ, ဖုဖးဒိၣ်န့ၣ်ကွၢ်လီၤ မၤသးဆံးတဂ့ၤဖုလံ, ဖုကမၤကၣ်န့ၣ်ဒၣ်ဝဲပှၤတရၢ, တဘၣ်တၢ်နီတမံၤဘၣ်, တၢ်ဆၢကတီၢ်မ့ၢ်ချုးတဘျီဒီး ဖုကမၤကၣ်န့ၢ်နၤလၢဖးန့ၣ်လီၤ. ပှၤတရၢန့ၣ် တလိၣ်သုဘၣ်ပျံၤနီတစဲးဘၣ် တၢ်တဲအီၤဖိသ့ၣ်လံၤသ့ၣ်, နဟူဖုလံ, ဖု အယသးတမံနီတစဲးဘၣ် မၤကၣ်န့ၢ်ယၤတုၤလၢသံနီၤ, ဝဲတလိၣ်ကိးဘၣ်နၤ, ပှၤဝဲအမၤခးဝဲလံၤခွါလၢကနၤက့ၤလီၤ. ဒီးတဘျီန့ၣ် မ့မ့ၢ်ဒ်သိးလၢ နဖးဘံၣ်ခိၣ်ဒုးက့ၤဝဲတၢ်အုးလၢဖုဖးဒိၣ်န့ၣ် အမုၢ်တဟါဘၣ်နၤဧၢ, မုၢ်ကပီၤဒံး, ဖုဖးဒိၣ်ကွၢ်လီၤ ယလံၤခွါဒၣ်, ပှၤဆဲးဘၣ်ကပၤလၢဒီတဘ့ၣ်ဒၣ်အိၣ်ဒၣ်စုၣ်ပျၢ်မး, ဖုလံၤဧၢ, လဲၤမၤန့ၢ်တယီဘီ လဲၤမၤန့ၢ်တယီဘီန့ၣ်, မိၤဆိဖးဒိၣ်ဖးတကံလဲၤမၤန့ၢ်ဝဲတယီဘီနီၢ်ဂီၤတပိာ်နီၢ်ဂီၤဆှ့သ့ၣ်ညါဘၣ် လဲၤမၤန့ၢ်ဝဲကယဲၢ်မ့ၢ်တၢ်လၢအဖုမၤလီၤဝဲန့ၣ်, ဖုလံၤဧၢ တိၢ်ဃုာ်တိၢ်ဃုာ်, အဖးလံကျိန့ၣ် လၢန့ၣ်ခီတဲတၢ်တကျၢၤတဲတၢ်တကဲလၢၤဘၣ်, နကစၢ်န့ၣ် ပှၤမူယူၤမူပျၢ်တၢ်သွံၣ်လီၤယွၤအါမးနီၤ, အဃိန့ၣ်ဒီး နကစၢ်ဒုး အိၣ်ညါမးခိကဒိကသါမးကူနံၤ ကူနံၤန့ၣ်, ဒီးမ့မ့ၢ်ဒ်သိးလၢဖးဘံၣ်ခိၣ်န့ၣ် တုၤလၢတိၢ်န့ၢ်ဝဲဖုဒ်သိးလၢဖုတဲအသိးန့ၣ် ပှၤဖုနာ်က့န့ၣ် တမ့ၢ်ဒ်သိးပှၤကညီကလီကလီဘၣ်နၤဧၢ, ဒ်သိးတၢ်လၢအဝဲမၤဝဲတဖျါမဲာ်အတီၢ်ပူၤန့ၣ် မၤဝဲသ့လီၤ. ဘၣ်ဆၣ်နာ်က့န့ၣ် တမၤလၢတဖျါမဲာ်အတီၢ်ဘၣ်. အဝဲဖှူလီၤဝဲတၢ်အလံၤခွါလၢတၢ်ပူၤလီၢ်တခါန့ၣ်, ဖှူလီၤဝဲအလံၤခွါလၢတၢ်ပူၤလီၢ်တခါန့ၣ်န့ၣ် ဖှူဝဲအလံၤခွါန့ၣ် နတယီဘီသ့ၣ်ပှၢ်တၢ်ဝဲတပျ့ၤတပျ့ၤဖဲန့ၣ်တဘ့ၣ်အဖိလဲၣ်, အလံၤခွါန့ၣ်သွံၣ်တုၤရီန့ၣ် မၤတၢ်န့ၣ်, ဒီးတုၤလၢတအ့မုၢ်တအ့ဆှ့တယီသ့ၣ် တၢ်မၤဝဲဒီးကသံၣ်ကသီမးနီၤ, မ့ၢ်မၤဝဲထဲန့ၣ်တၢ်တမံၤန့ၣ် အတၢ်တမၤတၢ်ဘၣ်. တဘ့ၣ်အဖိလဲၣ် ဒ်သိးလၢ တၢ်စူၢ်တၢ်ပျၢ်လၢအအိၣ်လၢအလိၤတရၢန့ၣ်, အတၢ်ဟဲက့ၤဖျီတလါကိာ်ပူၤန့ၣ် ဝ့ၢ်သူပံာ်ညွဲ ကနဖးဘံၣ်ခိၣ်ကွၢ်ဒီး နမ့ၢ်ပှၤဒီတဘ့ၣ်ဒုးဆူၣ်န့ၣ်, တုၤမးလၢ ဆဲးစပုၢ်ဒ့ဖျိရီၣ်ယၤဒုး ပှၤဒုးပှၤဖးဆူၣ်ညါ, ဘၣ်ဆၣ်သနာ်က့ဒုး တၢ်ဂ့ၢ်ဝဲဒုး ပကဘၣ်စ့လၢခံတပတီၢ်, အတုၤလၢအဖုန့ၣ် ဘိၣ်န့ၢ်အီၤတၢ်စူၢ်ဟဲက့ၤထီၣ်လၢာ်န့ၣ်, ဖုလံ, ဘၣ်ဆၣ်နီတမံၤဘၣ်ဖုတဲ, အဆူၣ်တကဲလၢပှၤဆဲးဘၣ်န့ၣ်လၢဒီတဘ့ၣ်န့ၣ် ခီဖျိလၢဒီလၢအိၣ်ဒီးတၢ်အူတၢ်ပီလၢအကဲဝဲထးဝံထးနါအဃိလီၤ. ဘၣ်ကိၢ်ဘၣ်ဂီၤတဂ့ၤ ဆူမဲာ်ညါသၢသီဒုးဘျါလီၤ. ဒီးတခီခီလၢကူလီၤဝဲသးန့ၣ်, တခီခီလၢကူလီၤဝဲသးဝံၤန့ၣ်, နတၢ်တုၤလၢတၢ်ဆၢကတီၢ်ဖဲန့ၣ် ဘၣ်ကဒီးဖဲန့ၣ် တၢ်ပှဲၤထီၣ်သၢသီလွံၢ်သီဝံၤန့ၣ်, တဝီသးပှၢ်သ့ၣ်န့ၣ် တၢ်တဲဝဲပှၤ, တခီခီခံခီယၤဘၣ်, နမၤသးဆိတစဲးဖိနၤ ဘၣ်ဃးလၢ ဖးဘံၣ်ခိၣ်သ့ၣ် ဖးလံကျိသ့ၣ် ဖးဒ့ၣ်သူၣ်ဒီးပှၤဒူဖိတဝီဖိသ့ၣ်, တဝီသးပှၢ်န့ၣ်, အသုသ့ၣ်န့ၣ် မၤသးကတဲာ်ကတီၤသးဆိတစဲး, ကတဲာ်ကတီၤသးဆိတစဲးဖိ ဒွးဝဲလၢအဝဲဒုးကလွဲၢ်လီၤ. တဘျီန့ၣ် အသုသ့ၣ်န့ၣ် ဒီဖှဲးန့ၣ်, ပှၤဒူဖိတဝီဖိန့ၣ် ပှၤပာ်ဖဲန့ၣ် တဘျုးလၢ်ဂၤနၤ ဘၣ်ဃးလၢပှၤပိာ်တ့ၢ်ပိာ်ခွါလၢသူၣ်ဒူသးဒူန့ၣ်, တဝီသးပှၢ်သ့ၣ်ဂ့ၤလၢပှၤကျါပာ်လီၤ. ဒွးဝဲဒ်မ့ၢ်ပှၤတဝီတဖျၢၣ်န့ၣ် ဒုးကဘၣ်လဲၤစ့က့ၤပှၤတဖျၢၣ်န့ၣ် တစ့ဘၣ်န့ၣ်, ကမၤသံမၤဂီၢ်တၢ်လီၤ. တဘျီန့ၣ် အသုသ့ၣ်ပိာ်ထီၣ်လိာ်သးခံဒီဖှဲးန့ၣ် မ့ၢ်ဖးလံကျိဧါ ဖးဒ့ၣ်သုဧါ ဖးဘံၣ်ခိၣ်ဧါ, မိၤဆိဖးဒိၣ်ဖးတကံဧါသ့ၣ်ညါဘၣ်. နတဘျီညါဖးလံကျိန့ၣ် ကမၤတပှၢ်တၢၢ်တၢ်က့ၤလီၤနၤ, အမၤတတဲအီၤနီတမံၤက့ၤဘၣ်, တကိးကးလၢကံၢ်ဒူၣ်သူကံၢ်ဒူၣ်ဝါဘၣ်. နတဘျီန့ၣ် ပ ပီထီၣ်လီၤဝဲသးခံဒီဖှဲးဒီး လဲၤဝဲဒၣ်လၢတဝီဃၢၤဒီး လဲၤဝဲဒၣ်လၢ ပှၤတဝီဖးဒိၣ်လၢ ပှၢ်လၢအဝဲတကပၤလၢကစၢၢ်ဖးဒိၣ်ကစၢၢ်လူၤပျိၤခိၣ်ဖဲန့ၣ်ခံဖျၢၣ်န့ၣ် အချၢန့ၣ်လီၤ. အဃိဒီးကဲနီၤဒီပုၢ်ဒီဝဲၢ်သ့ၣ်, ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ်အကူး 52 ကူးဒုးကတၢၢ်ဒၣ်ဖဲလီၤ. ပှၤပာ်ပတုာ်န့ၢ်ယၤဖဲလီၤ. အဃိဒီးယတဲတၢ် 52 ကူးအံၤ မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မိၢ်ဒီးဝံသးစူၤလီၤ. အဃိဒီး ယလီၤမၢ်ဒၣ်ဟုၣ်သု, ဖးဘံၣ်ခိၣ်လီၤမၢ်ဒၣ်ဟုၣ်သုဒ်နံၤအါသီအဃိဒီးဝံသးစူၤလီၤ. တချုးတဒါက့ၤဘၣ်. တၢ်တမံၤဂ့ၤတမံၤဂ့ၤ ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မိၢ်ဒီးဝံသးစူၤလီၤ. ဘၣ်လဲၤတၢ်မၤအဂီၢ်အဃိဒီးဘၣ်မံဆိလီၤ. ဘၣ်ဆၣ်သနာ်က့ ယဟဲတၢ်အံၤနီၢ်ကၠါဖးဒိၣ်ညါ ပာ်လီၤန့ၢ်သုပူၤန့ၣ်, အဃိဒီးတမံၤဂ့ၤတမံၤဂ့ၤဝံသးစူၤ တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်သုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံ, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. Thank you လီၤနီၤ.